Starboy Karen History YouTube channel. ဟါလၢအဂ့ၤ ပှၤဒိကနၣ်တၢ်ဖိလၢလီၤအဲၣ်လီၤကွံကိးဒ်နီၢ်ဂၤဒဲး, တဟါညါဒုးပတိၢ်နီၣ်ကဒီးလိာ်သးဒီးလံနီၤ. တဟါညါန့ၣ် ကဟဲတဲန့ၢ်သု ဘၣ်ဃးလၢဖိၣ်ဃဲသၣ်ဘုလါဒီးထိၣ်ဖးဒိၣ်အဂ့ၢ်အကျိၤနီၤ. တၢ်လၢဖိၣ်ဃဲသၣ်ဘုလါဒီးထိၣ်ဖးဒိၣ်အဂ့ၢ်အကျိၤန့ၣ် ကမၤသးကဲကဲလဲၣ်ဟီန့ၣ်နီၤ အဝဲဒၣ်ဒီးပတတဲထီထီပတမၤယံာ်ယံာ်ဘၣ်. ပကလဲၤဟ့ၣ်ဂံၢ်ဟ့ၣ်ဘါ ဒီးပကလဲၤဒိကနၣ်သကိးဘၣ်ဃးလၢဖိၣ်ဃဲသၣ်ဘုလါ ဒီးထိၣ်ဖးဒိၣ်အဂ့ၢ်အကျိၤတထံၣ်နီၤ. တၢ်ကနၣ် တၢ်တဲကိၤတဲဒိဝဲဒၣ်လၢညါလၢပျၢၤန့ၣ်တဘျီနၤ, ဘၣ်ဃးလၢဒူသဝီန့ၣ်အိၣ်ဝဲဒၣ်တဖျၢၣ်နၤဧၢ. ဒူသဝီတဖျၢၣ်အပူၤန့ၣ် အိၣ်ဝဲဒၣ်ဒီးပှၤနီၢ်ဒီမါဝၤခံဂၤဒီး တၢ်လၢပှၤနီၢ်ဒီမါဝၤခံဂၤန့ၣ်နီၤ ကဲဝဲဒၣ်နီၢ်ဒီမါဝၤလၢအဖှီၣ်အယာ်အံၤလီၤ. မၤလၢဂီၤဒီးအီၣ်လၢဂီၤ, မၤလၢဟါအီၣ်လၢဟါလီၤနီၤ. မ့ၢ်ဘၣ်တဲလၢဖှီၣ်တၢၢ်ဒီးတတၢၢ်ယံၤဘၣ်, မ့ၢ်ဘၣ်တဲလၢကဲဒိၣ်ဒီးတကဲဒိၣ်ယံၤဘၣ်နီၤ. အိၣ်ဝဲဒၣ်လၢမၤအီၣ်မၤအီဒီးသ့ လဲၤသ့က့ၤသ့နၤ. ပှၤသနာ်က့သ့ၣ်န့ၣ်နီၤ တၢ်တဲဝဲဒၣ်ဘၣ်ဃးလၢပှၤနီၢ်ဒီမါဝၤခံဂၤန့ၣ် ထီၣ်ပှၢ်တၢ်န့ၣ်န့ၣ် ပှၤအနံၣ်နံၣ်ကၠီအလါလါကၠီနၤ, ထီၣ်ပှၢ်န့ၣ်တဘျုးနံၣ်တဘျုးလါလံဒီး ပှၤနၤ မ့မ့ၢ်လၢအဝၤတဂၤန့ၣ်လီၤကီဝဲဒၣ်အဖိက့ၤ, ဒီးမ့ၢ်လၢအမါတဂၤနာ်က့သ့ၣ်ဒီးလီၤကီဝဲဒၣ်အဖိက့ၤနီၤ. ဘၣ်မတၤဒ်လဲၣ်န့ၣ်နၤ တၢ်လၢပှၤနီၢ်ဒီမါဝၤဒုးအါတက့ၢ်လၢလီၤကီဖိဒီးလီၤကီဝဲဒၣ်အချံအသၣ်လီၤမၢ်နီၤ. ဒီးတဘျီန့ၣ်န့ၣ်နၤ ဘၣ်ဃးလၢအဝၤတဂၤန့ၣ် ဆိကမိၣ်ဝဲအ့ၣ် ဒီးတၢ်အံၤဒီးယမါတဂၤဒီးမ့ၢ်ဘၣ်လဲၣ်နၤ, တဒၢနီတဘျီဘၣ် မ့ၢ်အလိၣ်လၢယၤ မ့ၢ်အလိၣ်လၢယမါ, ပှၤတၢ်ဆိကမိၣ်ထီၣ်တလိၤဘၣ်နၤဧၢ ဘၣ်ဒီးပှၤဖုပှၢ်တဘိအံၤ, ဒီးဖဲလီၤတဲဝဲအ့ၣ်ဒီးမုၢ်ပှၢ် ပှၤဒီးထီၣ်ပှၢ်တၢ်တနၤဒီးဖးယံာ်ဖးစၢၤလံဒီးတဲဝဲ, ဒီးနတဒၢနီတဘျီ, ပှၤတၢ်ဒုး မုၢ်ပှၢ်ဧၢ အိၣ်တယံာ်တမီၢ်လၢၤဘၣ် တဲဝဲ, နမ့ၢ်တဒၢဘၣ်ဒုးဘၣ်ဒီးဒုး ယကဘၣ်ဟးလၢတၢ်လီၢ်လၢအဂုၤလၢအဂၤဒီး ယကဘၣ်ပာ်တ့ၢ်က့ၤနၤလီၤဒီး တဲမုၢ်ပှၢ်ဧၢ ပှၤမ့ၢ်လၢအမါဒီးကဲဝဲဒၣ်ပိာ်မုၣ်ပိာ်မၢၤတဂၤလၢတၢ်ဆိကမိၣ်တုၤထီၣ်ဘးဒီးက့ၤနၤ, တုၤမ့ၢ်လၢနၢ်ဟူဝဲဒၣ်အဝၤတဲတၢ်ကဲကဲန့ၣ်ဘျီဒုးဒီး တဲဝဲဒီးဖုပှၢ်နီၤ, ပှၤပာ်လီၤနသးကဲကဲန့ၣ်ဒံးတဂ့ၤ, တဲဝဲတမံၤဂ့ၤတမံၤဂ့ၤန့ၣ်နီၤ, မ့ၢ်အလိၣ်လၢနၤ မ့ၢ်အလိၣ်လၢယၤအီၤဒုးဒီး ပတသ့ၣ်ညါလီၤတံၢ်က့ၤဘၣ်, ကဲတဲဝဲတမံၤဂ့ၤတမံၤဂ့ၤတဲဖုပှၢ်နီၤ, မ့ၢ်သ့မ့ၢ်ဘၣ်ဒီး ပကလဲၤဒွးကွၢ်စးသးလၢဝံအအိၣ်ယၤနၤ, ဝံကတဲဝဲကဲကဲလဲၣ်, ဘၣ်ဃးလၢပနီၢ်ဒီမါဝၤခံဂၤအံၤန့ၣ် မ့ၢ်ပဖိကအိၣ်ဒီးအဆူမဲာ်ညါန့ၣ်, ဒီးနဆိကမိၣ်ဆိကမးလဲၣ်နၤ တဲဝဲဖုပှၢ်ဧၢ ပှၤအဝၤတဘျီဒုးမၤသးသူၣ်လီၤပလိာ်သးလီၤပလိာ်ဒီးအမါအံၤနၤဧၢ, တဲဝဲအၢဒီးမုၢ်ပှၢ် ဒီးနတဲဒၣ်ဒုးမ့ၢ် တၢ်ဒီးသးပ့ၤနီၣ်ညီသးက့ၤ, ကဲဒီးမ့ၢ်ယကဲန့ၣ်ဒီး ပကလဲၤကွၢ်စးယၤတဲဝဲ, အၢ ဖဲလီၤလီၤသုနီၢ်ဒီမါဝၤခံဂၤန့ၣ်ဒီးလဲၤဝဲနၤ, လဲၤ လဲၤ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 ဝဲတတီၤဖိလီၤဒီး ပှၤလဲၤတုၤဝဲဒၣ်လၢဝံအဟံၣ်န့ၣ်နၤ, လဲၤတုၤလၢဝံဟံၣ်နီၤ တၢ်တဲဝဲဒၣ်ဝံတဂၤန့ၣ်ဒုး သူၣ်ပှၢ်သးပှၢ်ဒီးဖးဒိၣ်လံနၤ, ခိၣ်ဆူၣ်ဝါခါဆူၣ်ဝါလံက့ၤ ဘၣ်ဒီးဒုးအိၣ်လီၤမၤအီၣ်မၤအီက့ၤဝဲကဲကဲလီၤ, လၢကဖဲးအီၣ်ခုးဖဲးအီၣ်သံၣ်ဒုးဘၣ်ဒီးဒုးဝံတဂၤဒုးမၤဝဲတပ့ၢ်လၢၤယံၤဘၣ်နီၤ, ဒီးဖဲန့ၣ်န့ၣ်နီၤ ဘၣ်ဃးလၢဖုဝံန့ၣ်တဲဝဲဒီးဖဲလဲၣ်နၤ, တၢ်လံၤမုၣ်တၢ်လံၤခွါ ဒီးတုၤထံၣ်ဘၣ်သုတဲာ်သုတီၤနီတဘျီ တဲဝဲ ဒီးတုၤဟဲလၢယအိၣ်တဘျီညါဒီး မ့ၢ်ဖုဘၣ်မၤစၢၤသုမနုၤလဲၣ်နၤ, တဲပၠးကွၢ်ဖုထံၣ်နီၤ တဲ ဖုမၤစၢၤသုမ့ၢ်သ့ဒီး ဖုကမၤစၢၤသုယၤ တဲဝဲ နီၢ်ဒီမါဝၤခံဂၤနီၤဒီးတဲဝဲဒီးဖုဧၢနီၤ ဒီးတဒံးဘၣ်ဂၤဘၣ် တဲဝဲ, ဘၣ်ဃးလၢပနီၢ်ဒီမါဝၤခံဂၤအံၤ တၢ်တဲအီၤ, ဒီးပထီၣ်ပှၢ်တၢ်န့ၣ်နီၤ ထီၣ်ဘးမးလၢနံၣ်လၢဆံလံတဲဝဲ, ဒီးပလီၢ်ကီၢ်ပဒံၣ်ပဖိက့ၤနၤ သနာ်က့သ့ၣ်ဒီးဘၣ်ဃးလၢပဖိဒီးတအိၣ်ဘၣ်, ဒီးတဲဝဲဒီးဝံဧၢနီၤ တမံၤဂ့ၤတမံၤဒီး နဒွးကွၢ်န့ၢ်ပှၤထံၣ်နၤ, မ့ၢ်ပနီၢ်ဒီမါဝၤခံဂၤန့ၣ်နီၤ မ့ၢ်ပဖိကအိၣ်ဒံးဧါန့ၣ် နဒွးကွၢ်ထံၣ် တဲဝဲဖုလံၤမုၣ်ဂ့ၤလီၤ မ့ၢ်ကဲန့ၣ်, ကဲနီၤ သုဒီနီၢ်ဒီမါဝၤခံဂၤန့ၣ် တဲဝဲ, ဟ့ၣ်လီၤကွၢ်သုစုတဂၤနကပၤဒ်နၤ ယကကွၢ်စးသုစုတိၢ်ထံၣ် ဖဲနီၢ်ဒီမါဝၤခံဂၤန့ၣ် တဘျီန့ၣ်ဒီး ဟ့ၣ်လီၤဝဲဒၣ် ဖုအံၤသ့ၣ်ဝဲလၢ ဝံအစုန့ၣ်နီၤ ဟ့ၣ်လီၤလၢဝံန့ၣ်ကွၢ်ဝဲဒၣ်အမါစုညါသး အဝၤစုညါသးဝံၤလီၤဒီးပှၤ ဘၣ်ဒီးဒုးတၢ်တဒူၣ်ကဲတၢ်သူတၢ်ပိၤယဲနီၤ တၢ်လၢဝံန့ၣ်ဘၣ်ဒီး ကဘၣ်ဝံသူဝံပိၤယဲလီၤ. ဒ်သိးဒီးတဲဝဲဒီးဘၣ်ဒီးဒုးကကဲထီၣ်ယဲလီၤ. ဒီးဖဲလီၤန့ၣ်နီၤ တဲဝဲ ဖုလံၤမုၣ်ဖုလံၤခွါဧၢ တဲဝဲ, သုခံဂၤဒုးသုတလိၣ်ကိၢ်သုတလိၣ်ဂီၤဘၣ် တဲဝဲနီၤ ဘၣ်ဃးလၢသုဖိန့ၣ် ဆၢကတီၢ်မ့ၢ်တုၤန့ၣ် ကဟဲအိၣ်သုဒၣ်တၢ်လီၤ. ဒီးလၢတၢ်ဘၢၣ်စၢၤန့ၣ် ဘၣ်သ့ၣ်သ့ၣ်န့ၣ် ဆၢကတီၢ်တဘၣ်ဒံးဘၣ်အဃိန့ၣ်န့ၣ်နီၤ နတဒၢထီၣ်ဒံးဘၣ် တဲဝဲတၢ်လံၤမုၣ် တမံၤတမံၤအလိၣ်ကိၢ်လိၣ်ဂီၤဘၣ် တဲဝဲ တယံာ်တမီၢ်ဘၣ်န့ၣ် ဘၣ်ဃးလၢသုနီၢ်ဒီမါဝၤခံဒုး သုကပှဲၤဒီးတၢ်သူၣ်ခုသးခု သုကပှဲၤဒီးတၢ်သူၣ်ဖှံသးညီလီၤ. တဲဝဲသုကထံၣ်ဘၣ်သုဒံၣ် သုကထံၣ်ဘၣ်သုဖိလီၤ. နီၢ် တလိၣ်ကိၢ်လိၣ်ဂီၤဘၣ် ဖုလံၤမုၣ်ဖုလံၤခွါဧၢ. အိၣ်အနီၢ်ဒီမါဝၤခံဂၤန့ၣ်ဒုး တဘျီန့ၣ်ဒီးသူၣ်ခုသးခုသူၣ်ဖှံသးညီနၤ တဘျီန့ၣ်န့ၣ်နီၢ် မ့ၢ်ဘၣ်တဲလၢအဖုန့ၣ် စံးဘျုးစံးဖှိၣ်ဝဲဒၣ်ဖုဝံၤန့ၣ် စံးဘျုးစံးဖှိၣ်ဝဲဝံၤလီၤဒီး ဟ့ၣ်လီၤဝဲဒၣ်ဒီးကျိၣ်ဖိစ့ဖိတဘးခံဘး နီၢ် ဖဲတၢ်အိၣ်ဒီးအီၤန့ၣ် ဟ့ၣ်လီၤဝဲဝံၤလီၤဒီးပှၤနၤ ဘၣ်ဃးလၢသုနီၢ်ဒီမါဝၤခံဂၤန့ၣ်ဒီးဟးက့ၤကဒါဝဲန့ၣ်နၤ သုနီၢ်ဒီမါဝၤခံဂၤန့ၣ် ဟးက့ၤတုၤလီၤဒီးပှၤနၤ ဘၣ်ဃးလၢအဝၤန့ၣ်တဲအီၤ မုၢ်ပှၢ်ဧၢ မုၢ်ပှၢ်ဧၢ ပှၤဝဲဒုးသးခုတဆံးဘၣ် တဲဝဲပလဲၤဒွးပသးခံဂၤဒုး ပှဲၤဒီးတၢ်သူၣ်ခုသးခုတၢ်သူၣ်ဖှံသးညီလီၤ. တၢ်စံးဆၢန့ၣ် အဃိန့ၣ်ကဲနီၢ် တဲဝဲမုၢ်ပှၢ် တမံၤဂ့ၤတမံၤဒုးဝဲဒုး ပကဘၣ်ဖဲးအီၣ်ခုးဖဲးအီၣ်သံၣ်ဒီးလီၤ တဲဝဲ ဒီးတဲဝဲဖုပှၢ်ဒီးဘၣ်ဖဲးအီၣ်ခုးဖဲးအီၣ်သံၣ်ဝဲ တဲဝဲ မ့ၢ်တမၤအီၣ်မၤအီဘၣ်ဒုး လၢကအီၣ်ကအီအဂီၢ်ဒုးတအိၣ်ဘၣ် တဲဝဲဖုပှၢ်ဧၢ. ဒီး ဖဲလီၤနီၢ်ဒီမါဝၤခံဂၤန့ၣ် မ့ၢ်ဘၣ်တဲလၢဖုနီၢ် လဲၤလီၤဝဲဒၣ်လၢခုးလၢသံၣ်ဧါနီၢ် ခါမ့ၢ်ဘၣ်လၢဘၣ်ထိၣ်ဘၣ်ဘှဲၣ်ဒီးဘၣ်ထိၣ်ဘၣ်ဘှဲၣ် ခါမ့ၢ်ဘၣ်လၢဘၣ်ကိးဒီးကိးလီၤ တၢ်တဲဝဲဒၣ်န့ၣ် ဒီးမၤဝဲဒၣ်န့ၣ်နၤ ပှၤကထီၣ်ဘးမၤဝဲဒၣ်တနံၣ်ဒီးနၤဧၢ တၢ်တဲဝဲန့ၣ် အိၣ်ကထီၣ်ဘးဝဲတနံၣ်ဒီးလီၤန့ၣ်နီၢ် ဘၣ်ဃးလၢအမါန့ၣ်တဘျီန့ၣ်ဒုးမၤသးဒ်သိးဒီး အလိၤဃၢအယီၢ်ဃၢနီၢ် ခိၣ်တူယူနၢ်တူယူ သူၣ်ကလဲၤသးကလဲၤလီၤဒီး ဘၣ်ဒီးဒုးသ့ၣ်ညါလီၤသးလံ နၤတဘျီညါဒီးအဝဲဒၢထီၣ်နၤဧၢ ဒီးဖဲလီၤဒီး ပှၤတုၤမ့ၢ်လၢသ့ၣ်ညါလီၤသးတမီၣ်န့ၣ်ဘျီဒီး ဘၣ်ဃးလၢအဝဲဒၣ်အမါန့ၣ် လဲၤဃီၤဝဲဒၣ်လၢအဝၤအအိၣ်န့ၣ် လဲၤဃီၤလၢအဝၤအအိၣ်တုၤလီၤဒီး ပှၤတဲဖုပှၢ် ပှၤဘၣ်ဒီးဒုး ယၤဒုးယကနီၣ်ထီၣ်ဘၣ်သးနၤ ကဒၢထီၣ်ကြီ တဲဝဲဖုပှၢ်ဧၢ အိၣ်တဘျီညါန့ၣ်န့ၣ်နီၢ် အဝၤန့ၣ်တဲအီၤဒီးအမ့ၢ်ဧါ တဲဝဲမုၢ်ပှၢ်ဧၢ မ့ၢ် တဲဝဲဖုပှၢ် မ့ၢ်ဝဲဒုးဘၣ်ဒီးဒုးယနီၣ်ထီၣ်ဘၣ်သးနီၢ် ဒီးဘၣ်ဒီးဒုးယဒၢထီၣ် တဲဝဲဖုပှၢ်ဧၢ အိၣ်တဘျီန့ၣ်န့ၣ် နီၢ်ဒီမါဝၤခံဂၤန့ၣ်ဒီး သူၣ်ခုသးခုသူၣ်ဖှံသးညီနၤ မ့မ့ၢ်လၢအဝၤတဂၤန့ၣ်နီၢ် တၢ်တဲဝဲန့ၣ် လီၤဆီဒၣ်တၢ်န့ၣ် ပှၤသးခုမၤဝဲဒိၣ်တကဲးနၤဧၢနၤ တၢ်အဲၣ်ဒိးနၢ်ဟူဝဲဒၣ်လၢအမါဒၢန့ၣ် ဖးယံာ်လံဒီး ဖဲလီၤဒီးတဲဝဲမုၢ်ပှၢ်ဧၢ နီၢ်တဘျီညါဒုးဒ်သိးဒီးနတဲလၢနဒၢထီၣ်အသိးဒီး ပှၤမုၢ်ပှၢ် နတလိၣ်ဖံး နတလိၣ်မၤ နတလိၣ်လဲၤလၢခုး နလိၣ်လဲၤလၢသံၣ်လၢၤဘၣ် တဲဝဲ တမံၤဂ့ၤတမံၤဒီး နမ့ၢ်လဲၤလၢခုးလၢသံၣ်ဒီး နခီၣ်တလံၤမ့ၢ်ဘၣ်တိၢ်ဒီး ကကဲထီၣ် တၢ်ကီတၢ်ခဲလၢနဒၢအဂီၢ်ဒီး ဒီးနလဲၤလၢခုးလၢသံၣ်ဒီး တၢ်မ့ၢ်ဘှံးမ့ၢ်တီၤနသးဒိၣ်ဒိၣ်ကလဲာ်ဒီး ကဲကီးဒီး ကကဲထီၣ်တၢ်တံာ်တာ်တၢ်နီၤတၢ်ဘျးလၢယဂီၢ်ဒီး တဲဝဲ မုၢ်ပှၢ်ဧၢ အိၣ်လၢဟံၣ်အိၣ်လၢဃီ ဖီအီၣ်မ့ၤဖီအီထံန့ၣ်ဘၣ်လီၤ တၢ်တဲအီၤ ပှၤမ့ၢ်လၢအမါဒီးတဲဖုပှၢ်နီၤ မ့မ့ၢ်လၢဒၢထီၣ်သီသီ ကဲကဲဒုး တဲဝဲ တဘၣ်နီတမံၤဒံးဘၣ် တဲဖုပှၢ်ဧၢနီၤ ကလဲၤကျီစၢၤနၤသ့ၣ်ပဒၢဝၣ်ပဒၢ ကလဲၤဒဲးစၢၤနၤ ကလဲၤခူၣ်စၢၤနၤ နီၤ ဘၣ်ဃးလၢမိၢ်ဂ့ၤသူမိၢ်ဂ့ၤသၣ်သဲး ခုၣ်တံၢ်နွဲၣ်တံၢ်သဲးဒီး ဘၣ်သ့ၣ်သ့ၣ်ဒီးကသ့ဒံး တဲဖုပှၢ်ဧၢ တမံၤဂ့ၤတမံၤဒီး ယကွၢ်ထွဲလီၤသးသ့လီၤ တဲဖုပှၢ်ဧၢ တုၤမ့ၢ်လၢအမါန့ၣ်တဲဝဲကဲကဲလီၤဒုးဒီး အဝၤဒီးတတြီလၢၤက့ဘၣ်. ဖဲဖဲန့ၣ်ဒီး မ့ၢ်ဘၣ်တဲကဒီးလၢ ဖုနီၢ်နီၢ်ဒီမါဝၤခံဂၤန့ၣ် လဲၤက့ၤဖံးမၤ အါနံၤအါသီဒီး တလါဘၣ်တလါ တလါဘၣ်တလါဘျီန့ၣ်နီၤ တုၤလၢတၢ်ဆၢကတီၢ်ဘၣ်ဘျီန့ၣ်န့ၣ်နီၤ ပှၤတဘျီဒီး အမါဒီးဒၢမၤဝဲဒၣ်တူၢ်လိာ်ကူနီၤ အိၣ်ဝဲဒၣ်ဒီးတုၤလၢအဖိန့ၣ်ကအိၣ်ဖျဲၣ်နၤဧၢနီၤ တုၤလၢအဖိကအိၣ်ဖျဲၣ်ဘျီန့ၣ် တၢ်တဲဝဲဒၣ်ဘၣ်ဃးလၢအဝဲ ပှၤနီၢ်ဒီမါဝၤခံဂၤအံၤ အမါန့ၣ်နီၤ ဘၣ်ဃးလၢအမိၢ်သးပှၢ်န့ၣ်အိၣ်ဒံး မ့မ့ၢ်လၢအပၢ်သးပှၢ်ဒီးတအိၣ်လၢၤဘၣ်. ဒီးဖဲလီၤဒုးဒီး မ့မ့ၢ်လၢအမိၢ်သးပှၢ်တဂၤန့ၣ်န့ၣ်နီၤ တုၤမ့ၢ်လၢသ့ၣ်ညါဝဲဒၣ်လၢအဖိမုၣ်န့ၣ် အတၢ်ဖိကအိၣ်လီၤဒီး ပှၤဟဲအိၣ်ဝဲဒၣ်ဒီးအဖိမုၣ်န့ၣ် အဖိမုၣ်အလိၤမ့ၢ်ဆါ အယီၢ်မ့ၢ်ဆါန့ၣ် ဘံးန့ၢ်ဝဲနီၤ မၤန့ၢ်ဝဲခဲလၢာ်ကၠီပျီလီၤဒီး မ့ၢ်ဖိထံဖိနီၤ မ့မ့ၢ်လၢအဝၤဒုးမၤသးဒ်သိးဒီးတချုးတဒးအါအါဘၣ် နတၢ်မုၢ်ပှၢ်တဂၤန့ၣ် ဘၣ်မနုၤလဲၣ်အဝၤန့ၣ် ကဘၣ်လဲၤကွၢ်မိၢ်ဂ့ၤသူမိၢ်ဂ့ၤသၣ်နီၤ ဘၣ်လဲၤကွၢ်က့ၤထူဘၣ်လဲၤကွၢ်က့ၤထု ဒီးတၢ်ဆၢကတီၢ်ဖဲန့ၣ်ဘၣ်ဒီးဒုး ကဘၣ်လၢတၢ်ဖံးတၢ်မၤအါဆၢကတီၢ်က့ၤ ဒီးဖဲန့ၣ်န့ၣ် ပမ့ၢ်ဘၣ်တဲလၢအဖုန့ၣ် တုၤမ့ၢ်လၢအဝဲဒၣ်နီၢ်ဒီမါဝၤခံဂၤန့ၣ်နီၤ အမါန့ၣ် ဟၢဖၢဆါထီၣ်လၢပှၤဘၣ်ဃးလၢ အဝဲဒၣ်အမိၢ်န့ၣ် ဖံးစၢၤမၤစၢၤဝဲ ဘံးန့ၢ်ဝဲပှၢ်နၤ တကၠိၢ်ဖိလီၤဒီး ဘၣ်ဃးလၢအဝဲဒၣ်အမါန့ၣ် အဖိအိၣ်မးဝဲနၤဧၢ အဖိအိၣ်န့ၣ် တၢ်တဲဝဲဒၣ်န့ၣ် အဖိပိာ်ခွါနၤ ပှၤပိာ်ခွါဂီၤက့လ့နၤ ဒိၣ်တၢ်ဂ့ၤယ့ၣ် တၢ်ဖိသၣ်တဂၤန့ၣ် ဒီးဖဲဖဲလီၤန့ၣ်နီၤ မ့ၢ်ဘၣ်တဲလၢဖုန့ၣ်တဘျီန့ၣ် တုၤမ့ၢ်လၢနီၢ်ဒီမါဝၤခံဂၤန့ၣ် ထံၣ်လီၤဘၣ်ဝဲဒၣ်အဖိခွါလီၤန့ၣ်နီၤ ပှဲၤဒီးတၢ်သူၣ်ခုသးခုတၢ်သူၣ်ဖှံသးညီနၤ ပှၤအမိၢ်ဒုး ဘၣ်ဃးလၢဂိၢ်ဆှၢတပၤဒုးဘၣ်ဒီးဒုးလၢပှဲၤယ့လီၤ. ဒီးမၤဝဲဒၣ်ဝံခဲလၢာ်ကၠီပျီလီၤဒီး တံာ်တဲာ်န့ၢ်က့ၤဝဲဒၣ်အဒူအဒ့ထွါပျီဝဲ တၢ်သွံၣ်တၢ်သွဲပူၤခဲလၢာ်ကၠီပျီလီၤန့ၣ်နီၤ. ဘၣ်ဃးလၢအဖိမုၣ်န့ၣ် တဲဝဲမိၢ်ဧၢ တၢ်ဘျုးတၢ်ဖှိၣ်လီၤ တဲဝဲမိၢ်, ခီဖျိလၢနဟဲဖံးစၢၤမၤစၢၤယၤ တဲဝဲမ့တမ့ၢ်လၢနၤဘၣ်ဒုး ကဘၣ်ဃုကိးဒံးပှၤကူပှၤကညီလၢအဂၤဒံး တဲဝဲမိၢ်, တၢ်ဘျုး တဲဝဲမိၢ်. ဒီးဖဲလီၤဒုးဒီးအမိၢ်န့ၣ်နီၤ တဲအီၤဖိမုၣ်ဧၢ တဘၣ်နီတမံၤဘၣ် မိၢ်တၢ်အဲၣ်န့ၣ်အိၣ်လၢနဖၢခိၣ်ထီဘိလီၤ တဲဝဲ. ဒီးတဘျီန့ၣ်န့ၣ် ဘၣ်ဃးလၢပှၤနီၢ်ဒီမါဝၤခံဂၤဒုးပှဲၤ ဒီးတၢ်သူၣ်ခုသးခုတၢ်သူၣ်ဖှံသးညီနၤဧၢ, ဒီးစးထီၣ်လၢအဖိအိၣ်ဖျဲၣ်ထီၣ်ဝံၤန့ၣ်နၤ ပှၤနီၢ်ဒီမါဝၤခံဂၤန့ၣ် မၤသးဒ်သိးဒီး အသုသ့ၣ်တၢ်အိၣ်ဆူၣ်အိၣ်ချ့တအိၣ်လၢၤဘၣ်နၤ တၢ်တဲဝဲန့ၣ် ပှၤနီၢ်ဒီမါဝၤခံဂၤဒုး တဘျီန့ၣ်န့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ်အဖိန့ၣ် ကအိၣ်ဒၣ်ဖဲ 5 လါဘျဲၣ်ဘျဲၣ် 6 လါဆၢကတီၢ်န့ၣ်နီၤ, ဖဲဒုးအီနုၢ်န့ၢ်တစဲးဖိတမှဲးဖိဆၢကတီၢ်န့ၣ်န့ၣ်နီၤ, ဘၣ်ဃးလၢသုနီၢ်ဒီမါဝၤခံဂၤန့ၣ်ဒီး ခိၣ်လီၤဘၢနၢ်လီၤဘၢဒီးသံက့ၤဝဲန့ၣ်နၤ, သံလီၤဒုးဒီးမၤဘၣ်လၢၤဘၣ်နီၤ ဘၣ်ဃးလၢအမိၢ်သးပှၢ်န့ၣ်ဒီး ဆိကမိၣ်ဝဲ ဒီးတၢ်အံၤဒီးယလံၤကွၢ်တဂၤဒီးဘၣ်မတၤဒုးဒီးလဲၣ်နၤ အတၢ်ဘူၣ်တၢ်ဝံဒီး ဘၣ်နးဘၣ်ဖှီၣ်မးတဘၢဘၢအံၤကဒီး, တၢ်ဒီးယကဘၣ်ကွၢ်က့ၤဝဲဒၣ်ယလံၤခွါဖိတဂၤအံၤလီၤနၤ, လၢအမံၤအသၣ်ဟီန့ၣ်န့ၣ် အဖံန့ၣ်တယုၢ်န့ၢ်အီၤဒံးက့ဘၣ်, လၢအမံၤအသၣ်ဒီးအမိၢ်ဒီးအပၢ်ဒီးတယုၢ်န့ၢ်အီၤဒံးက့ဘၣ် ဘၣ်ဒီး ဒီးပှၤတဂၤန့ၣ်နီၤ ကိးဒၣ်လၢဖိၣ်ဃဲ ဖိၣ်ဃဲဒံးလီၤ လၢအမံၤအသၣ်ဒုးတအိၣ်ဒံးဘၣ်. ဒီးဖဲန့ၣ်မ့ၢ်ဘၣ်တဲလၢအဖုၣ်န့ၣ်နီၤ ဘၣ်ဃးလၢအဖံန့ၣ်ကွၢ်လုၢ်ထီၣ်ထီၣ်ဝဲဒၣ် အလံၤဖိၣ်ဃဲတဂၤန့ၣ်နီၤ တနံၣ်ဘၣ်တနံၣ် တနံၣ်ဘၣ်တနံၣ်နၤ ကွၢ်လုၢ်ဒိၣ်ထီၣ်ဝဲဒၣ် ကွၢ်လုၢ်ဒိၣ်ထီၣ်ဝဲဒၣ်န့ၣ် အတၢ်သးနံၣ်န့ၣ် ကအိၣ်မးဝဲဒၣ်လၢ 5 နံၣ်ဘျဲၣ်ဘျဲၣ် ဖဲ 6 နံၣ်ဆၢကတီၢ်နၤ, ပှၤတဘျီလၢအဖံဒုးဘၣ်ဒီးဒုးမၤတပ့ၢ်အါအါလၢၤက့ဘၣ်နၤ, သးပှၢ်ဒီးတၢ်အိၣ်ဆူၣ်အိၣ်ချ့တအိၣ်လၢၤက့ဘၣ်ဘၣ်ဒီး, ဒီးဖဲလီၤန့ၣ် တဲဝဲတၢ်လံၤခွါဖိၣ်ဃဲဧၢနီၤ ဟးက့ၤလၢဖံအိၣ်တကၠိဧါနၤ, ပှၤလီၤဘၣ်ဃးလၢဖိၣ်ဃဲန့ၣ်က့ၤ ဖိၣ်ဃဲက့ၤတုၤလီၤဒီးတဲဝဲဒီးဖံဒီးအဘၣ်လဲၣ်နၤ နကိးယၤ တဲဝဲတၢ်လံၤဖိၣ်ဃဲဧၢနီၤ တဒံးဘၣ်ဂၤဘၣ် တဲဝဲတဘျီညါဒုးဘၣ်ဒီးဒုးဖံဒုး တအိၣ်ဒီးနၤယံာ်ယံာ်ထၢထၢလၢၤဘၣ် တဲဝဲ, နီၤဘၣ်ဒီးဒုးဖံကသံ တဲဝဲ, မ့ၢ်လၢဖိၣ်ဃဲအီၤဒီးတဲဒီးဖံ ဒီးသံဒံးတဂ့ၤဒီး တဲဝဲနီၤ, ဘၣ်ဃးလၢယၤဒီးယမိၢ်ဒီးတအိၣ်လၢၤ ယပၢ်ဒီးတအိၣ်လၢၤ, အိၣ်တ့ၢ်က့ၤနၤတဂၤ ဒီးတဲဝဲဖံဧၢ နမ့ၢ်တအိၣ်လၢၤဘၣ်ဒီးဘၣ်ဒီးဒုး ပှၤယၤနာ်က့သ့ၣ်ဒုး ယအိၣ်တမုာ်လၢၤဘၣ်နီၤ, ဒီးတၢ်လီၢ်တၢ်ကျဲဖဲဒီး ပှၤလၢကရ့ယၤအါအါဂီၢ်ဂီၢ်ဒီးတအိၣ်က့ဘၣ် တဲဝဲဖံဧၢ, မ့ၢ်သ့မ့ၢ်ဘၣ်ဒီးသံဒံးတဂ့ၤ တဲဝဲဖံဧၢ. ဖံတဲအီၤဖံလံဧၢနီၤ, တၢ်လၢပှၤကသံမ့ၢ်န့ၣ် ပှၤတဲဖံလံ, ပဟံးအါထီၣ်တၢ်ဆၢကတီၢ်တသ့ဘၣ် တဲဝဲ, အဃိန့ၣ် ဆၢကတီၢ်မ့ၢ်ဘၣ်န့ၣ် ပကဘၣ်သံလီၤ တဲဝဲဖံလံဧၢ. အဃိန့ၣ်န့ၣ် အဖံတဲအီၤ ဖံမ့ၢ်သံန့ၣ်ဒီး တလိၣ်သူၣ်ဆံးသးဆံးဘၣ် တဲဝဲ, နလဲၤလၢကစီၤပၤအိၣ်န့ၣ်, နလဲၤဃ့အိၣ်ဒီးကစီၤပၤ, ဒီးနလဲၤတူၢ်ငါဒ်သိးနလဲၤဖံးစၢၤမၤစၢၤတၢ်ဒီးအဝဲဒီးကဒုးအီၣ်ဒုးအီနၤက့ တဲဝဲဖံလံ. ဒီးတမံၤဂ့ၤတမံၤဒီး ဖံဒုးအဲၣ်ဒိးမၢလီၤတ့ၢ်နၤကဲကဲလီၤ တဲဝဲဖံလံဧၢ. ပှၤဘၣ်ဃးလၢအဝဲဒၣ်ဖိၣ်ဃဲန့ၣ် တဲဝဲဖံဒီးတၢ်လၢစီၤပၤဒီးပှၤ ပလဲၤအိၣ်ဒီးအီၤကဘူၣ်ဧါ, တဲဝဲပလဲၤအိၣ်ဒီးအီၤကအဲၣ်ဧါ တဲဝဲ, ဒီးပဝဲဒီးပနီၢ်ဖိသၣ်ဆံးဒံးလီၤ တဲဝဲဖံဧၢ, တၢ်ဖံးတၢ်မၤလၢပဂီၢ်န့ၣ်ကအိၣ်က့ဧါ. ဖံတဲအီၤဒီးတသ့ၣ်ညါလီၤတံၢ်ဘၣ် တဲဝဲဖံလံနီၤ, တမံၤတမံၤဒီး နလဲၤကွၢ်စၢ်နီၤ, တၢ်လၢကစီၤပၤတဂၤန့ၣ် တၢ်တဲအီၤ ကဲကစီၤပၤတဂၤလၢအသူၣ်ဂ့ၤသးဝါ, ကဲစီၤပၤတဂၤလၢတၢ်ဆိကမိၣ်ထီၣ်ဘးတုၤယ့ၢ်လီၤ တဲဖံလံ. ဘၣ်ဃးလၢတၢ်ဖံးတၢ်မၤလၢနဂီၢ်ဒုးကအိၣ်ဒီးဟီ တဲဖံလံဧၢ. ဘျီန့ၣ်ဒီးဘၣ်ဃးလၢဖိၣ်ဃဲဒီးမၤတဘၣ်လၢၤ, ဒီးတဘျီဘျီန့ၣ်နီၤ အဖံန့ၣ်တဲတၢ်ဒီးအလံၤခွါဖိၣ်ဃဲတတီၤဖိဒီး ပှၤဘံၣ်လီၤအမဲာ်ကွံာ်, ဘျီဒီးအဖံန့ၣ်လဲၤမၤတဒၢကွံာ်သံဝဲန့ၣ်နၤ. တုၤမ့ၢ်လၢအဖံသံဘျီန့ၣ်နီၤ အဝဲဒၣ်န့ၣ်တဝံခိၣ်ဒိၣ်ခံဃၢယ့ၢ်ဘၣ် တၢ်တဲဝဲ, ပှၤကျၢကဒီးက့နီၤ, အဝဲပာ်တ့ၢ်ဝဲဒၣ်အဖံကၠိၣ်ဖဲဟံၣ်ပူၤန့ၣ်, ပာ်တ့ၢ်ဖံကၠိၣ်ဖဲဟံၣ်ပူၤလီၤန့ၣ် အဝဲန့ၣ်လဲၤဃုဝဲဒၣ်သ့ၣ်မုၢ်ဒ့ဝၣ်မုၢ်ဒ့, ဃုဝဲသ့ၣ်မုၢ်ဒ့ဝၣ်မုၢ်ဒ့ဝံၤဘျီဒီး ပှၤဟးက့ၤကၠီဖှိၣ်ထီၣ်ဝဲဒၣ်သ့ၣ်မုၢ်ဒ့ဝၣ်မုၢ်ဒ့ဖဲဟံၣ်ပူၤနီၤ, မၤဘၢဝဲဒၣ်ဖံန့ၣ်ဝံၤလီၤဒီးပှၤ ဘၣ်ဃးလၢဖိၣ်ဃဲန့ၣ်တဘျီန့ၣ် ဒွဲၣ်ထီၣ်က့ၤဝဲဒၣ်အဟံၣ်, ဒီးဒွဲၣ်ထီၣ်က့ၤဝဲဒၣ်ဒီးအဖံကၠိၣ်လၢာ်ကၠီပျီဘျ့ တၢ်ဖိတၢ်လံၤတအိၣ်နီတမံၤလၢၤဘၣ်. ဒီးတဘျီန့ၣ်နီၤ တုၤမ့ၢ်လၢဟံၣ်တဖျၢၣ်န့ၣ်အူအီၣ်လၢာ် အဖံကၠိၣ်အူအီၣ်လၢာ်လီၤဒီးပှၤ တၢ်လၢအဂုၤအဂၤဒုးမၤဝဲတဘၣ်လၢၤဘၣ်နီၤ, ဒ်သိးဒီးအဖံတဲအီၤ ကဘၣ်လဲၤလၢကစီၤပၤအအိၣ်သိးဒုးဝဲဒုး, ဘၣ်ဃးလၢဖိၣ်ဃဲဒုး ကဘၣ်ထွဲထီၣ်ခီၣ်ဒီးကဘၣ်လဲၤလီၤ. တဘျီန့ၣ် အဝဲထွဲထီၣ်အခီၣ်န့ၣ် လဲၤဝဲလၢကစီၤပၤအိၣ်န့ၣ်နၤဧၢ, ဝဲလဲၤ လဲၤ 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 လဲၤဝဲတတီၤဖိလီၤဒီး ပှၤတၢ်န့ၣ်ဘၣ်ဒီးဒုးလဲၤတုၤနၤ, လဲၤတုၤလီၤဒီး မိၢ်ကၠံမၢ်ယၤထံၣ်အီၤလၢကျဲပီးန့ၣ်နီၤ, တၢ်လၢကစီၤပၤခူဝ့ၢ်ဒုးဘၣ်ဒီးဒုး ကအိၣ်ဒီးကျဲပီးနီၤ, မိၢ်ကၠံမၢ်ယၤသ့ၣ်ကအိၣ်ခိးဝဲအိၣ်လီၤ. ဒီးလီၤတၢ်တဲအီၤဖဲလဲၣ်နၤ, တၢ်ဖိဒိၣ်ဖိဃဲ, ဒီးနကလဲၤနကက့ၤဖဲလဲၣ်. တဲဝဲတဒံးဘၣ်ဂၤဘၣ်, တဲဝဲဖါတံၢ်ဧၢ ဒီးအဲၣ်ဒိးထံၣ်လိာ်သး အဲၣ်ဒိးလဲၤတဲတကိးဒီးစီၤပၤနီတစဲးဖိတမှဲးဖိ တဲဝဲ. နတၢ်လိၣ်တဲန့ၣ်အိၣ်ဖးဒိၣ်ညါ, ပှၤတၢ်လိၣ်တဲဒုးအိၣ်ဒိၣ်, တဲဝဲဖါတံၢ်ဧၢ ဝံသးစူၤ, တဲဝဲအီၤန့ၢ်ယၤကြဲးဒံး, ဒီးယကလဲၤတဲအါဒီးစီၤပၤတစိၢ်ဖိလီၤ တဲဝဲ. မ့မ့ၢ်ကဲန့ၣ်န့ၣ်ဂ့ၤလံတဲဝဲ. ပှၤဖဲလီၤဘၣ်ဃးလၢ မိၢ်ကၠံမၢ်အုၣ်ထီၣ်ကြဲးလီၤ ဘၣ်ဃးလၢ ဖိဃဲဖိန့ၣ်နီၤ, အဝဲလဲၤဝဲန့ၣ် လဲၤ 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 တုၤလၢကစီၤပၤအိၣ်လီၤပှၢ်နၤ, ဘါလီၤဝဲဒၣ်စီၤပၤ ယူးယီၣ်ပာ်ကဲဝဲစီၤပၤ ကကနးနးလီၤပှၢ်န့ၣ်, ဒီးအဝဲယူးယီၣ်ပာ်ကဲဝဲစီၤပၤဝံၤလီၤဒီး မ့ၢ်လၢစီၤပၤန့ၣ်ကွၢ်လီၤဝဲ ဒီးပှၢ်တဂၤဒီး ဟဲလၢယအိၣ်တဘျီညါဒီး မ့ၢ်ဘၣ်မနုၤလဲၣ်နၤ, ဖဲလီၤဒီးတဲဝဲဖဲလဲၣ်နၤ, တၢ်ဖိဒိၣ်ဖိဃဲ, ဒီးနဟဲလၢယအိၣ်တဘျီညါဒီး မ့ၢ်ဘၣ်မနုၤလီၤ. တဲဝဲတဒံးဘၣ်ဂၤဘၣ်, တဲဝဲစီၤပၤဧၢ, ခဲခဲဒုးပှၤဘၣ်ဃးလၢယမိၢ်ဒီးတအိၣ်ဘၣ်, ယပၢ်ဒီးတအိၣ်ဘၣ်, တဲဝဲ, လၢယဖံတဂၤဒီး တဲဝဲကွၢ်လုၢ်ဒိၣ်ယၤဒီး တုၤလၢယသးနံၣ်အိၣ်ဖဲ 5 နံၣ်ဘျဲၣ်ဘျဲၣ် 6 နံၣ်ဆၢကတီၢ်ခါန့ၣ်နီၤ ယဖံသံလီၤဒုးဒီး အဝဲဒၣ်န့ၣ် ယဟဲလၢနအိၣ်လီၤ တဲဝဲစီၤပၤဧၢ. ဒီးစီၤပၤတဲဒီး နဟဲလၢယအိၣ်ဘၣ်လီၤ တဲဝဲ, ဘၣ်မၤစၢၤနၤယဲလဲၣ် တဲဝဲ. တဲဝဲန့ၣ်နီၤ တချုးလၢယဖံသံဒံးဘၣ်ဟီဒုးဒီး ယဖံတဲယၤနီၤ, ယဖံတဲယၤလၢ မၢယဟဲအိၣ်ဒီးနၤအဃိန့ၣ်န့ၣ်နီၤ, ယၤဒုးဘၣ်ဒီးဒုး ယကဘၣ်ဟဲအိၣ်ဒီးနၤလီၤ တဲဝဲစီၤပၤဧၢ. တမံၤဂ့ၤတမံၤဒီး တမ့ၢ်လၢယကဟဲအိၣ်ကလီဘၣ် တဲဝဲ, တၢ်ဖံးတၢ်မၤလၢယဂီၢ်န့ၣ်အိၣ်တမံၤယဲ တဲဝဲ, မ့ၢ်အိၣ်အီၤန့ၣ်နီၤ ယကဖံးယကမၤဖဲဖဲဒီး ယကအိၣ်ယကအီၣ်ဖဲလီၤ တဲဝဲ, မ့ၢ်နတူၢ်လိာ်ယၤကသ့ဧါ တဲဝဲဖါတံၢ်စီၤပၤဧၢ. ပှၢ်စီၤပၤန့ၣ်ကွၢ်လီၤဝဲဒၣ်ဖိၣ်ဃဲဒၣ်ဒီး ယၢ်ခီ ယၢ်ခီနၤ ကွၢ်ဝဲအ့ၣ်ဒီးဖိၣ်ဃဲဒၣ် တၢ်နီၢ်ဆံးတလၢနၤတၢ်အံၤ, မ့ၢ်မၢကွၢ်ကျီၢ်ဒီးကွၢ်ဝဲတပ့ၢ်ဘၣ်ဒီး, မ့ၢ်မၢကွၢ်ပနၢ်ဒီးကွၢ်ဝဲတပ့ၢ်ဘၣ်နၤ, မ့ၢ်မၢမၤတၢ်ဖံးတၢ်မၤလၢအဂုၤအဂၤဒီး ပှၤဒုးမၤဝဲတသ့ဘၣ်နၤဧၢ. ဖဲလီၤတဲဝဲကဲနီၤ တၢ်ဖိဒိၣ်ဖိၣ်ဃဲဧၢ, ဖါတံၢ်စီၤပၤဒီးပှၤဘၣ်ဒီးဒုး ကတဲညီနၤတီတီနၤတဲဝဲ, ပှၤတၢ်ဖံးတၢ်မၤလၢနဂီၢ်ဒီး တအိၣ်နီတမံၤဘၣ်. အဃိန့ၣ်ဘၣ်ဒီးဒုး ပှၤဖါတံၢ်စီၤပၤဒီး တူၢ်လိာ်နၤတသ့ဘၣ် တဲဝဲ လၢခူပူၤလၢဝ့ၢ်ပူၤ, လၢကဃုဖံးဃုမၤဖဲတၢ်လီၢ်တၢ်ကျဲဖဲယခူယဝ့ၢ်ဒီး ပှၤတသ့ဘၣ် တဲဝဲဖိဒိၣ်ဖိၣ်ဃဲ. ပှၤမ့ၢ်လၢဖိၣ်ဃဲအီၤဒုးဒီး တဲဝဲဒီးစီၤပၤဧၢနီၤ ဝံသးစူၤ တဲဝဲ, ယလဲၤတဘၣ်က့ၤတဘၣ်လၢၤဘၣ် တဲဝဲနီၤ, ယၤဒုးဘၣ်ဒီးဒုး ယကဘၣ်ဟဲအိၣ်ဒီးနၤ တဲဝဲ, ဒီးဆိကမိၣ်ကွၢ်မ့ၢ်ထံ တဲဝဲဒီးတၢ်ဖံးတၢ်မၤလၢယဂီၢ်ဒုးကအိၣ်ဝဲတကခါယဲၢ်. ပှၢ်ဖဲလီၤစီၤပၤဒုးမၤတဘၣ်လၢၤဘၣ် နကွၢ်လီၤအီၣ်ဒၣ်ဖိၣ်ဃဲဒၣ်ဒီး သးကညီၤဒီးဝဲက့ၤနၤ, ဒီးတဘျီန့ၣ် အဝဲဆိကမိၣ်ဒၣ်ယၢ်ခီ ယၢ်ခီနၤ, ဆိကမိၣ်အ့ၣ်နၤ တၢ်ဖံးတၢ်မၤလီၤဖျဲၣ်လီၤဟိတခါမ့ၢ်နၤ, ဘၣ်ဃးလၢ ပှၤမၤသံသၣ်ဘုလါနၤဧၢ, အိၣ်ဖဲဖဲလီၤဒုးဒီး တဲဝဲဒီးဖိဒိၣ်ဖိၣ်ဃဲ ဒီးတၢ်အံၤဒီးမ့ၢ်ပှၤကိးနမံၤကဲလဲၣ်နၤ တနီၢ်ကးဘၣ်နၤ, တဲဝဲပှၤဖါတံၢ်စီၤပၤယၤဒုး တဲလီၤတံၢ်တဘၣ်နၤ ယဖံကိးယၤလၢဖိၣ်ဃဲဖိၣ်ဃဲလီၤ တဲဝဲ. တဲဝဲဒီးကဲ မ့ၢ်ကဲန့ၣ် ဖိဒိၣ်ဖိၣ်ဃဲ, ခဲကဲဒုး ပှၤတၢ်ဖံးတၢ်မၤဒုးအိၣ်တခါ တဲဝဲ မ့ၢ်နမၤမုာ်တမုာ်ဧါဒုးတသ့ၣ်ညါဘၣ် တဲဝဲ. တဲဖါတံၢ်စီၤပၤဒီး မနုၤတၢ်ဖံးတၢ်မၤလဲၣ်, တဲတၢ်ဖံးတၢ်မၤကဲမနုၤလဲၣ် တဲဝဲ ယကမၤခဲလၢာ်လီၤ. တၢ်ဖံးတၢ်မၤတခါဒုး မ့ၢ်ဘၣ်တဲလၢညီဒုးညီယဲၢ် တဲဝဲ ဖိဒိၣ်ဖိၣ်ဃဲ, ဘၣ်ဃးလၢပှၤခးသံသၣ်ဘုလါ တဲဝဲ နဆိကမိၣ်ဆိကမးလဲၣ်, မ့ၢ်နမၤကမုာ်ယၤ ဖိၣ်ဃဲန့ၣ်နီၤ ကနၣ်ထံတၢ်ယၢ်ခီ ယၢ်ခီဒီးတဲဝဲအၢဒီး, တဲဝဲစီၤပၤဒီးမၤဘၣ်တဲဝဲ, မ့ၢ်ဘၣ်ခးသံသၣ်ဘုလါ မ့ၢ်ဘၣ်မၤသံသၣ်ဘုလါဒီး ကမၤခဲလၢာ်လဲၣ် တဲဝဲ. မ့မ့ၢ်ကကဲန့ၣ်ဒုးဂ့ၤလံ တဲဝဲ ဖိဒိၣ်ဖိၣ်ဃဲနီၤ, ခဲကဲဒုးနကဘၣ်တ့ထီၣ်နချံၣ်ဖိ တဲဝဲ နပျၢ်ဖိလီၤ တဲဝဲ. တဲဝဲ စီၤပၤ မၤဒံးမၤဒံးနၤ, ပှၢ်တဘျီန့ၣ်နီၤ ဘၣ်ဃးလၢဖိၣ်ဃဲသၣ်ဘုလါနီၤ တဘျီပကကိးလၢဖိၣ်ဃဲသၣ်ဘုလါလီၤ. ဘၣ်မတၤဒ်လဲၣ်န့ၣ်နီၤ တၢ်အဝဲကဲဝဲဒၣ်ပှၤကညီတဂၤလၢ ကဘၣ်မၤသံသၣ်ဘုလါနီၤ, တၢတၢတပတီၢ်န့ၣ် အဃိဒီးအမံၤတအိၣ်ဘၣ်အဃိဒီး ပကကိးလၢဖိၣ်ဃဲသၣ်ဘုလါလီၤ. ဒီးတဘျီန့ၣ်နီၤ ဖိၣ်ဃဲသၣ်ဘုလါန့ၣ် တ့ထီၣ်ဝဲဒၣ်ချံၣ်ပျၢ်ဖိန့ၣ်နီၤ, တခိၣ်ဖိနၤဧၢ, ဒီးအပျၢ်ဖိန့ၣ်နီၤ တမ့ၢ်လၢတ့ဝဲဒၣ်ဒိၣ်ဒိၣ်ဘၣ်နီၤ, ဖဲခးသၣ်ဘုလါန့ၣ်န့ၣ် ဘၣ်ဒီးဒုးအပျၢ်ဖိန့ၣ် ကနဲသိးဝဲဒၣ် တၢ်ခဲးမဲဘိဖိဆံးတဘိလီၤ ဘၣ်ဒီးအတၢ်န့ၣ် ဒီးဖဲလီၤန့ၣ်နီၤ တ့ဝဲဝံၤလီၤဒီး ပှၤကစၢ်န့ၣ်ဘၣ်ဂုာ်ကျဲးစၢးခးလိဝဲက့ၤနၤ, လၢသ့ၣ်ထူၣ်ကပၤဝၣ်ထူၣ်ကပၤန့ၣ် ကဘၣ်မၤနီၣ်လီၤဝဲသၣ်ဘုလါနဲနဲန့ၣ် နဲနဲန့ၣ်န့ၣ်, ပှၢ်နၤ အဝဲခးလိဒီး ခးလိ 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 ခးလိဝဲဒၣ်န့ၣ် တတီၤဖိနၤ, ခးလိဝဲတတီၤဖိလီၤ ပှၢ် ပှၤတၢ်ဂုာ်ကျဲးစၢးအိၣ်က့ၢ်အဃိန့ၣ်န့ၣ်နီၤ, တဘျီန့ၣ် တုၤမ့ၢ်လၢခးဝဲဒၣ်တယာ်ဝဲလၢ သၣ်ဘုလါအိၣ်ဖဲန့ၣ်ဒုးခးဘၣ်လီၤ. တဘျီန့ၣ် ဘၣ်ဃးလၢတၢ်လီၢ်တၢ်ကျဲဖဲစီၤပၤခူအဝ့ၢ်ဖဲ သၣ်ဘုလါအိၣ်အါအလီၢ်န့ၣ်နီၤ, ဘၣ်ဃးလၢဖိၣ်ဃဲသၣ်ဘုလါန့ၣ် တဘျီန့ၣ် ဝၢ်လီၤန့ၣ် ခးလီၤနၤ, အိၣ်အတၢ်တဲဝဲဒၣ်နီၤ, ခးဝဲဒၣ်သၣ်ဘုလါန့ၣ် တဘ့ၣ်ကၠီၤ တဘ့ၣ်ကၠီၤ တဘ့ၣ်ကၠီၤလီၤနၤ, အိၣ်ခးဝဲဒၣ်န့ၣ်န့ၣ်နီၤ ယံာ်ဒီး ယံာ်ထီၣ်လီၤဒီးတၢ်လီၢ်တၢ်ကျဲဖဲကစီၤပၤအခူအဝ့ၢ် တခွ့ၣ်တခီ ဒ်သိးဒီးတၢ်အီၣ်မ့ၤလီၢ်အဟံၣ်ပူၤဧါ, တၢ်သ့ဃၢၤတၢ်လီၢ်န့ၣ် ပၢ်နၤ သၣ်ဘုလါတဘ့ၣ်မးတထံၣ်လၢၤဘၣ်နၤဧၢ. ပှၢ်ဘၣ်ဃးလၢဖိၣ်ဃဲသၣ်ဘုလါတဘျီဒုး သ့ၣ်ညါဝဲလံနၤ, တဘျီညါဒုး ဘၣ်ဃးလၢသၣ်ဘုလါဒုးခး တထံၣ်တဘ့ၣ် တထံၣ်တဘ့ၣ်လီၤ. လၢယိၤမးန့ၣ် မ့ၢ်ဘၣ်တဲန့ၣ် ဖိၣ်ဃဲသၣ်ဘုလါန့ၣ် ခးဝဲဘၣ်ဒဲးနီၤ, ဆံးထဲလဲၣ်ဆံးန့ၣ် ဖိၣ်ဃဲသၣ်ဘုလါန့ၣ် ခးဘၣ်ဒဲး. ဒီးဖဲလီၤဒီးဖိၣ်ဃဲသၣ်ဘုလါန့ၣ် ကနၣ်ဝဲအါ ဖဲစီၤပၤတၢ်လီၢ်တၢ်ကျဲတခွ့ၣ်တခီဒီး ဘၣ်ဃးလၢသၣ်ဘုလါဒုးလၢာ်လံနၤ, ကဘၣ်က့ၤတဲဘၣ်စီၤပၤလီၤနၤ. ဖဲလီၤအဝဲက့ၤလၢစီၤပၤအိၣ်န့ၣ် က့ၤလၢစီၤပၤအိၣ်တုၤလီၤဒီး ဝဲတဲဝဲဖါတံၢ်စီၤပၤဧၢ, ဒီးဘၣ်ဃးလၢသၣ်ဘုလါဖဲနခူပူၤဝ့ၢ်ပူၤ တၢ်ဖီအီၣ်မ့ၤလီၢ်ဧါ တၢ်အီၣ်လီၢ်ဧါနီၤ, ဘၣ်ဃးလၢတၢ်သ့ဃၢၤလီၢ်ဧါ တခွ့ၣ်တခီန့ၣ်ဒုး သၣ်ဘုလါတအိၣ်လၢၤဘၣ် တဲဝဲ သၣ်ဘုလါသံလၢာ်လံတဲဝဲ, ဒီးလၢသၣ်ဘုလါလီၢ်ကျဲလၢအဂုၤအဂၤန့ၣ် မ့ၢ်အိၣ်ဒံးဧါ တၢ်တဲအီၤ. အိၣ်အစီၤပၤန့ၣ်နီၤ တဲဝဲအါ ဖိဒိၣ် အိၣ်အိၣ်အိၣ် တဲဝဲ တၢ်လီၢ်တလီၢ်န့ၣ်ဒုးသၣ်ဘုလါအါကတၢၢ် တဲဝဲ, တဲဝဲဖါတံၢ်စီၤပၤဒီးနတဲပၠးကွၢ်ထံၣ်ဒီးနၤ တချုးလၢယတဲတဘၣ်ဒုးဒီး အဲၣ်ဒိးတဲဘၣ်ဒီပုၢ်ဒီဝဲၢ်နီၤ, တၢ်တခါဒုးမၤသး တမ့ၢ်လၢအဘၣ်ယံၢ်ဘၣ်နီၤ, တၢ်ပတဲလီၤ အဃိဒီး ပကကိးလီၤဘၢအီၤမး, တမံၤတမံၤမ့ၢ်ဘၣ်ဒီးသုအီၣ်မ့ၤအီထံဒီးကလီကလီနီၤ. ဒီးဖဲလီၤန့ၣ် စီၤပၤန့ၣ်တဲဝဲကဲဖိဒိၣ်ဖိၣ်ဃဲဧၢနီၤ, ဘၣ်ဃးလၢသၣ်ဘုလါလီၢ်န့ၣ် တဲဝဲနလဲၤခးလၢတၢ်ဟးလီၢ်န့ၣ် တဲဝဲ တၢ်ဟးလီၢ်တခွ့ၣ်တခီန့ၣ်ဒုးပှၢ်နီၤ, တဲဝဲသၣ်ဘုလါပ့ၤပၢၤဘၣ် တဲဝဲ တဲဝဲဂ့ၤလံဘၣ်နီတမံၤဘၣ် တဲဝဲဖါတံၢ်စီၤပၤ ယကမၤခဲလၢာ်ကၠီပျီလီၤ. ဖဲလီၤဒီးမၤဘၣ်လၢဖိၣ်ဃဲသၣ်ဘုလါန့ၣ်နီၤ ဝံၤဒီးဝဲဒၣ်ဒီးအပျၢ်ဖိတခိၣ်လီၤဒီးအပျၢ်မီတမီန့ၣ် ပှၢ်ပျၢ်ဘိလဲၤလဲၤနၤ ပံတနဲၣ်ကဲလဲၤလဲၤလီၤ. တဘျီန့ၣ်နီၤ ဖိၣ်ဃဲသၣ်ဘုလါလဲၤဝါလီၤန့ၣ် ခးတခါ ခးတခါနၤ, ပှၢ်ပမ့ၢ်ဘၣ်တဲလၢဖုနီၤ ဖိၣ်ဃဲသၣ်ဘုလါန့ၣ် အဝဲခးဝဲဒၣ် သၣ်ဘုလါန့ၣ်လၢာ်ကဒီးနၤဧၢ. ဒီးတဘျီန့ၣ်နီၤ ဘၣ်ဃးလၢဖိၣ်ဃဲသၣ်ဘုလါန့ၣ် အိၣ်ဝဲဒၣ်ဖဲကၠီၤလိၣ်စီၤပၤအခူအဝ့ၢ်န့ၣ် တနံၤဘၣ်တနံၤ တလါဘၣ်တလါ တနံၣ်ဘၣ်တနံၣ် တနံၣ်ဘၣ်တနံၣ်န့ၣ်န့ၣ်နီၤ, ပမ့ၢ်ဘၣ်တဲလၢဖုနီၤ ဖိၣ်ဃဲသၣ်ဘုလါဒုး ဘၣ်ဃးလၢတၢ်လီၢ်တၢ်ကျဲဖဲစီၤပၤအခူအဝ့ၢ်ဒီး သၣ်ဘုလါဒုးတအိၣ်ဘၣ် တၢ်တဲဝဲန့ၣ်, တကးဒံးဘၣ်န့ၣ်နီၤ ကစီၤပၤဒုးအဲၣ်အီၤကွံအီၤဒိၣ်မး တၢ်တဲဝဲဘၣ်မတၤဒ်လဲၣ်န့ၣ်နီၤ, ဘၣ်ဃးလၢဖိၣ်ဃဲသၣ်ဘုလါန့ၣ် အိၣ်ဝဲဒၣ်ဖဲကစီၤပၤအခူအဝ့ၢ်န့ၣ်, တုၤလၢဖိသၣ်ခွါထီၣ်လိၣ်ဘိထီၣ်ဖဲ18 နံၣ် 19 နံၣ်အဆၢကတီၢ်န့ၣ် ပှၢ်နပှၤန့ၣ်နီၤ တကဲပှၤကညီတဂၤလၢခးသၣ်ဘုလါတခါလၢၤဘၣ် တၢ်တဲဝဲ, ပှၢ်တ့ထီၣ်ဒၣ်ချံၣ်တ့ထီၣ်ဒၣ်ပျၢ်န့ၣ်န့ၣ်နီၤ, လၢအဒိၣ်လၢအထီ လၢကခးအီၣ်ဒၣ်တၢ်မံၤလၤလၢပှၢ်မုၢ်သီထိအပူၤ, ကိးနံၤဒဲးန့ၣ်န့ၣ်နီၤ, ဘၣ်ဃးလၢဖိၣ်ဃဲသၣ်ဘုလါအံၤဝၢ်လီၤလၢပှၢ်ပူၤန့ၣ်, ဟါက့ၤန့ၣ် တၢ်ကဘၣ်ပာ်တမံၤ, တၢ်ဟိမ့ၢ်တပာ်ဘၣ်တၢ်ဃီ, တၢ်ဃီမ့ၢ်တပာ်ဘၣ်တၢ်ဖး, တၢ်ဖးမ့ၢ်တပာ်ဘၣ်န့ၣ် ထိးမံၤနၤ, ပှၢ်ဟါက့ၤကၠီၤဒုးအီၣ်ဝဲဒၣ်စီၤပၤန့ၣ်နီၤ, ကိးနံၤဒဲးလီၤ တၢ်တဲဝဲန့ၣ် ပှၢ်ကစီၤပၤတဘျီဒုး အီၣ်ဘၣ်ဝဲဒၣ်ကသူလၢတၢ်မံၤလၤညၣ်န့ၣ် မၤသးတၢ်ဝံၤန့ၣ်ဒံး, လၢဆၣ်ဖိကီၢ်ဖိလၢအဒၢဒံးအဃိန့ၣ်နီၤ ကစီၤပၤအဲၣ်ဘၣ်ဝဲဒၣ်ဖိၣ်ဃဲသၣ်ဘုလါဒိၣ်မး တဘျီညါန့ၣ်, ဒီးဖိၣ်ဃဲသၣ်ဘုလါန့ၣ်နီၤ ဟးဝဲဒၣ်လၢတၢ်လီၢ်တၢ်ကျဲလၢကစီၤပၤအခူဃၢၤအဝ့ၢ်ဃၢၤလၢပှၢ်မုၢ်သီထိပူၤန့ၣ်နီၤ တၢ်တဲဝဲန့ၣ် ပှၢ် ယံာ်ထီၣ်ယံာ်ထီၣ်ဒီးလဲၤဝဲဒၣ်ယံာ်ထီၣ်ယံာ်ထီၣ်က့လီၤနၤ, လဲၤဝဲဒၣ်န့ၣ်န့ၣ်နီၤ တနံၤဘၣ်တနံၤ, တနံၤဘၣ်တနံၤဘျီန့ၣ် ပှၢ်ဘၣ်ဃးလၢဖိၣ်ဃဲသၣ်ဘုလါန့ၣ်, တၢ်တဲဝဲတၢ်တနံၤန့ၣ်နီၤ ထိထီၣ်ဝဲဒၣ်အခိၣ်န့ၣ်လၢမုၢ်ထီၣ်တခီနၤ, ပှၢ်လဲၤဝဲဒၣ်တၢ်န့ၣ်န့ၣ် တတီၤဘၣ်တတီၤ, တတီၤဘၣ်တတီၤနၤ, ထီၣ်ဝဲဒၣ်ကစၢၢ်တလူၢ်ဘၣ်တလူၢ်, တလူၢ်ဘၣ်တလူၢ်န့ၣ်န့ၣ်နၤ, ပှၢ်ဖိၣ်ဃဲသၣ်ဘုလါန့ၣ် လဲၤယံာ်ထီၣ် ယံာ်ထီၣ်ယံာ်ထီၣ်လီၤဒီး ကွၢ်ကၠိဝဲဒၣ်လၢအယံၤန့ၣ်, ပှၢ်နၤ ထံၣ်ဝဲဒၣ်လၢ ဖၠၣ်ဖိတဖျၢၣ်နၤဧၢ, ထံၣ်ဝဲဒၣ်ဖၠၣ်ဖိတဖျၢၣ်န့ၣ် တၢ်တဲဝဲဒၣ်ဖိၣ်ဃဲသၣ်ဘုလါတသ့ၣ်ညါဘၣ်, ဖိၣ်ဃဲသၣ်ဘုလါဆိကမိၣ်လၢပှၤဒဲ, ဖိၣ်ဃဲသၣ်ဘုလါဆိကမိၣ်လၢပှၤဟံၣ်လီၤ. ပှၢ်မ့ၢ်လီၤ ဖိၣ်ဃဲသၣ်ဘုလါဆိကမိၣ်အ့ၣ်နၤ, ဒီးပှၤဒဲတဖျၢၣ်ဟဲအိၣ်လၢလဲၣ်တထံၣ်လီၤပှၤစံာ်ပျီအံၤဘၣ် အိၣ်လၢပှၢ်မုၢ်သီထိအပူၤဆိကမိၣ်ဝဲ, ဒီးတၢ်ဒီးမ့ၢ်မတၤတဂၤ ဟဲတ့ထီၣ်ဒဲတ့ထီၣ်ဟံၣ်လၢတဂၤလဲၣ်နၤ, ပှၢ်ဒီး တၢ်ဆၢကတီၢ်ခဲခဲဒီး ဘၣ်လၢလီၤဘှံးလီၤတီၤဒီး သူၣ်လီၤဘဲသးလီၤဘဲလၢထံဖိနိဖိက့ ဆိကမိၣ်, ဒီးကလဲၤဃ့အီၣ်ကွၢ်ထံဖိနိဖိဒ်နၤ, ပှၤလီၤဖိၣ်ဃဲသးပှၢ်လၢလဲၤ, ဖိၣ်ဃဲသးပှၢ်လၢလဲၤ, လဲၤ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 ဝဲတတီၤဖိလီၤ ပှၤလဲၤတုၤနၤ, လဲၤတုၤလီၤဒီးကိးဝဲ ဝဲဟံၣ်ကစၢ်, ဝဲဟံၣ်ကစၢ်, ဟံၣ်ကစၢ်အိၣ်ဧါနၤ ပှၢ်လၢဟံၣ်ပူၤန့ၣ် တၢ်တဲဝဲအိၣ်ဝဲဒၣ်ဒီးအ့သ့းတပၢ်နၤ, ဒီးအ့သ့းတပၢ်န့ၣ် ဆိကမိၣ်အဟ့နၤ, ဒီးပှၤဒီးဟဲကိးလၢဟံၣ်ကစၢ်ဟံၣ်ကစၢ်, မ့ၢ်တသ့ၣ်ညါဖံးဧါဘၣ်ခိၣ်ဧါပှၤ, ဖဲလီၤဒီး ဖုအ့သ့းန့ၣ် ကိးဆၢအိၣ်မုာ် တဲဝဲတၢ်လံၤ, ဒီးဘၣ်မံၤဃီဧါ တဲဝဲ, ဟဲထီၣ်လၢဖၠါပူၤဒီးနၤ, ဟ့ ဖိၣ်ဃဲသးပှၢ်လၢဆိကမိၣ်အ့ တၢ်တဖျၢၣ်တမ့ၢ်ဟံၣ်မုာ်, တၢ်အံၤဖၠါမုာ်နၤ, ပှၤလီၤဖိၣ်ဃဲသးပှၢ်လၢလဲၤထီၣ်, ဖိၣ်ဃဲသးပှၢ်လၢလဲၤထီၣ်တုၤလီၤဒီး ပှၢ်နၤ, ထံၣ်ဝဲဒၣ်ဖုအ့သ့းတပၢ်န့ၣ်နီၤ, တၢ်ခိၣ်သၣ်ကဆူၣ်န့ၣ် ဝါဟၢကလးသးပှၢ်ဖးဒိၣ်လံနၤဧၢ, ဒီးဖဲလီၤဒီးတဲဝဲဒီးဖျီဖု, နမၤလၢပှၢ်မုၢ်သီထိပူၤတဂၤလီၤ, တနတၢ်နအိၣ်ပူၤဧါ ပှၢ်လီၤဒီးဖုအ့သ့းတပၢ်န့ၣ်နီၤ တဲဝဲဖုလံၤတကၣ်ဧၢ, ဖုလံၤတကၣ်ဧၢ, ပှၢ်နၤနဘၣ်ထီၣ်ဒုးနတသ့ၣ်ညါဘၣ်နီၤ, တၢ်လၢယၤတၢ်တဲအီၤ, ယကဲဝဲဒၣ်ဖုအ့သ့းလီၤ, တဲဝဲဖုလံၤ, အ့ ဖဲလီၤဖိၣ်ဃဲသးပှၢ်လၢန့ၣ်နီၤ နၢ်ဟူဝဲဒၣ်လၢဒူပူၤသဝီပူၤ ပှၤတဲဖုအ့သ့း, ဖုအ့သ့းအိၣ်တပၢ် လၢပှၢ်မုၢ်သီထိပူၤန့ၣ် အ့နၤ နီၣ်ဘၣ်ဝဲတၢ်ဒုး ကမ့ၢ်ဖုအ့သ့းတပၢ်ယၤဒုးနၤ, ဖဲလီၤတဲဝဲဒီး သ့ၣ်ညါ တဲဝဲဖုအ့သ့းနီၤ, ဒီးတၢ်လၢယၤအံၤန့ၣ် ယဒိၣ်ထီၣ်တၢ်န့ၣ် ဘၣ်ဃးလၢ အ့သ့းဒီးယနၢ်ဟူဘၣ်လီၤ တဲဝဲ, သီခါဒီးယနၢ်ဟူဘၣ်လီၤ တဲဝဲ ယတထံၣ်ဘၣ်ဘၣ်, အဃိန့ၣ်တမံၤတမံၤန့ၣ်န့ၣ်နီၤ, ခီဖျိလၢယတသ့ၣ်ညါဘၣ်အဃိန့ၣ် ဝံသးစူၤနီၤ ယကိးဘၣ်နၤလၢဖုနီၤ, ယဟဲဒီးယကိးဘၣ်လၢအဝဲဒၣ်နဖၠါဖျၢၣ်လၢဟံၣ်လၢဃီလီၤ တဲဝဲ, ဒီးဝံသးစူၤနၢ်ပၢၢ်ယၤနၤ မ့ၢ်လၢဖုအ့သ့းအီၤဒုးဒီးနံၤထီၣ်ကမူကမူနၤ တဲဝဲတဘၣ်နီတမံၤဘၣ် တဲဖုလံၤဧၢ, ကဲနီၤ တဲဝဲ, တမံၤဂ့ၤတမံၤန့ၣ်နၤ နဃဲၤလီၤကွၢ်နဂ့ၢ်နကျိၤတစဲးဖိနမုာ်ပှဲၤ တဲဝဲဖုလံၤ, ဖုကွၢ်လၢနၤတဂၤဒီး ပှၤဘၣ်ဃးလၢတၢ်ကူၣ်ဘၣ်ကူၣ်သ့ဒုးလၢပှဲၤနၤ တဲဝဲ မ့ၢ်လၢဖိၣ်ဃဲသးပှၢ်လၢအီၤန့ၣ်နီၤ တဲဝဲဒီး တဒံးဘၣ်ဂၤဘၣ် တဲဝဲဖုအ့သ့းဧၢနီၤ, တၢ်လၢယၤအံၤန့ၣ် ယအိၣ်ဖျဲၣ်လီၤဖဲ 6 လါဘျဲၣ်ဘျဲၣ် 7 လါန့ၣ် ယဖံတဲယၤလၢယမိၢ်ဒီးယပၢ်န့ၣ် သံလီၤ. ဒီးတုၤလၢယသးနံၣ်အိၣ်ဖဲ 5 နံၣ်ဘျဲၣ်ဘျဲၣ် 6 နံၣ်ဘျီန့ၣ်နီၤ, ဘၣ်ဃးလၢယဖံန့ၣ်သံလီၤ. ဒီးယဖံန့ၣ်န့ၣ်နီၤ တချုးလၢသံဘၣ်အီၤဒီး တဲပာ်လၢမၢယလဲၤအိၣ်ဝဲဒၣ်ဒီး ကၠီၤလိၣ်ကၠီၤပၤ တဲဝဲဒီး ခဲခဲဒီးယအိၣ်ဒီးကၠီၤပၤလီၤ. ဒီးယကဲန့ၢ်ကၠီၤပၤပျဲၢ်နီၤ ဖဲယဟဲတုၤခါဒီး ကၠီၤပၤဒုးမၢဝဲဒၣ် ယခးသံသၣ်ဘုလါလီၤ တၢ်ဖံးတၢ်မၤန့ၣ်, ဒီးခဲခဲလီၤဒုးဒီး ယဟးလၢပှၢ်မုၢ်သီထိပူၤဒီး ယခးအီၣ်တၢ်မံၤလၢ်ဆၣ်ဖိကီၢ်ဖိ ဒီးယမ့ၢ်န့ၢ်ဒီးယက့ၤကၠီၤဒုးအီၣ်ကၠီၤပၤလီၤ တဲဝဲ. ဖုအ့သ့းဧၢ တဲဝဲ, ယဂ့ၢ်ယကျိၤဒုးအိၣ်ထဲထဲလီၤ တဲဝဲ. အိၣ်ဖဲလီၤဖုအ့သ့းန့ၣ် နံၤထီၣ်ဝဲကမူမူနၤဘျီန့ၣ်, တဲဝဲကဲဖုလံနီၤ တမံၤတမံၤဒီး ဖုကကွၢ်စးနစုတိၤထံနၤ ဖဲလီၤဘၣ်ဃးလၢဖိၣ်ဃဲသးပှၢ်လၢန့ၣ် ဟ့ၣ်ဃီၤဝဲဒၣ် ဖုအ့သ့းအစုန့ၣ်နၤ, ဟ့ၣ်ဃီၤလီၤဖုအ့သ့းကွၢ် ကွၢ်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 တတီၤဖိလီၤအါ, ဖုအ့သ့းတဲဝဲကဲနၤဖုလံ, ပှၢ်နၤဒုး ဘၣ်ဃးလၢတၢ်ခးချံခးပျၢ်တပၤဒုးပၢနၤ, လၢသးပှၢ်လၢယူၤမးန့ၣ် တဲဝဲနခးဘၣ်န့ၣ်နီၤ တဲဝဲဖုဧၢနီၤ, ဒ်သိးဒီးနတဲဒုးမ့ၢ်လီၤ တဲဝဲ, သးပှၢ်လၢယူၤန့ၣ် တဲဝဲ အယံၤဖဲလဲၣ်ယံၤန့ၣ်နီၤ, ယမ့ၢ်ထံၣ်ယကွၢ်ကၠိမ့ၢ်ဖျါန့ၣ် တဲဝဲ, ယခးဘၣ်လီၤ တဲဝဲဖုဧၢ, တဲဝဲဂ့ၤလံနီၤ တဲဝဲဖုလံ, ဒီးအဂၤတမံၤန့ၣ်နီၤ ဖုကွၢ်နစုတိၤဒုးပှၤ တဲဝဲဖုလံ, ဆူမဲာ်ညါနီၤ နမ့ၢ်ဒိၣ်ထီၣ်ထီထီၣ်တဲဝဲ, တုၤလၢနဖိသၣ်ခွါမိၢ်မိၢ်နီၢ်နီၢ်ဘျီန့ၣ် တၢ်တဲအီၤဖုလံဧၢ ဘၣ်ဃးလၢနၤန့ၣ်နီၤ, နကဘၣ်မၤစၢၤဝဲဒၣ်ပှၤဒူဖိသဝီဖိအတၢ်, ဒီးပှၤလၢလိၣ်ဘၣ်တၢ်မၤစၢၤတဂၤဂ့ၤတဂၤဂ့ၤန့ၣ်, နကဘၣ်မၤစၢၤအီၤလီၤ တဲဖုလံ. အဃိန့ၣ်ဒီး မ့မ့ၢ်လၢတၢ်ကူၣ်ဘၣ်ကူၣ်သ့ဘၣ်ဃးလၢတၢ်ခးပျၢ်တကပၤဒုးတဲဖုလံ, နခးသ့ နမၤသ့လီၤတဲဝဲ, ဒီးမ့မ့ၢ်လၢဝဲဒၣ်တၢ်အူတၢ်ပီတကပၤဒုး တၢ်တဲအီၤဖုလံဧၢနီၤ, နမၤတသ့ဒံးဘၣ် တဲဝဲဖုလံ. အဃိန့ၣ်တမံၤဂ့ၤတမံၤန့ၣ်နီၤ, နၤဒုးဆူမဲာ်ညါဒုး နကဘၣ်တိၢ်နီၣ်ဝဲဒၣ်ဒီးတၢ်ကီတၢ်ခဲ အကလုာ်လုာ်အမျိုးမျိုးလီၤ တဲဝဲဖုလံ. အဃိန့ၣ် တဲဝဲ နက့ၤလၢဝဲဒၣ်ကစီၤပၤအိၣ်န့ၣ်, က့ၤလၢကစီၤပၤအိၣ်ဘျီန့ၣ်နီၤ, ဃ့ကွၢ်တၢ်ခွဲးတၢ်ယာ်လၢကစီၤပၤအိၣ်ဒံး, နဃ့တနံၣ်မ့တမ့ၢ်ဘၣ်န့ၣ် တၢ်တဲအီၤ ဃ့အစှၤကတၢၢ် 3 လါ တဲဝဲဖုလံနီၤ. ဒီးနတဲပၠးအီၤဘၣ်ဃးလၢအဝဲဒၣ် ယဂ့ၢ်ယကျိၤ, ဒီးနတဲပၠးအီၤဘၣ်ဃးလၢ ယတဲပၠးနၤတၢ်ဂ့ၢ်တၢ်ကျိၤတဒူၣ်ခဲလၢာ်ကၠီပျီ, ဒီးယဆၢမုၢ်လၢ်လၢ ကစီၤပၤန့ၣ် ကနၢ်ပၢၢ်နၤ, ဒီးယနာ်လၢကစီၤပၤန့ၣ် ကဟ့ၣ်နၤအခွဲးလီၤ တဲဝဲဖုလံဧၢ, လၢနၤမ့ၢ်ဆိကမိၣ်ဆိကမးလဲၣ်နၤ. ပှၢ်ဖဲလီၤဘၣ်ဃးလၢ ဖိၣ်ဃဲသၣ်ဘုလါန့ၣ်ဒုး ဆိကမိၣ်ဝဲတၢ်ဒုး ဆူမဲာ်ညါဒုး ကဘၣ်တိၢ်နီၣ်ဒီးတၢ်ကီတၢ်ခဲဒုး ဒ်သိးဒီးဖုအ့သံးတဲဒုးဝဲဒုး မ့ၢ်ဘၣ်ဟဲမၤအါထီၣ်တၢ်ကူၣ်ဘၣ်ကူၣ်သ့, မ့ၢ်ဘၣ်ဟဲဟံးန့ၢ်တၢ်ကူၣ်ဘၣ်ကူၣ်သ့လၢဖုအ့သံးတပၢ်အံၤအအိၣ်ဒုး မၤတဘၣ်ဘၣ်နီၤ. မ့ၢ်ဘၣ်ဟဲဟံးဒီးကဟဲဟံးနီၤ, တမံၤတမံၤဒီး အဝဲဒီးယက လဲၤက့ၤကးကွၢ်ကစီၤပၤတထံၣ်နီၤ. ဖဲလီၤဒီးတဲဝဲဒီးသ့ၣ်ညါဘၣ်, တဲဝဲကစၢ်ဖုအ့သံးနီၤ, တမံၤတမံၤဒီးဘၣ်နီတမံၤဘၣ်တဲဝဲ, ယကက့ၤကးကွၢ်ကစီၤပၤတထံၣ်နီၤ တဲဝဲ. မ့မ့ၢ်လၢယၤဒုး ဒ်သိးဒီးနတဲဒုး ယသူၣ်ဆူၣ်သးဆူၣ်တပှၢ်ကတၢၢ်လီၤ တဲဝဲ. တဲဝဲဂ့ၤလံ တဲဝဲဖုလံ, ဒီးတမံၤတမံၤဒီးတနံၤညါဒီး နဆိကမိၣ်နက့ၤ နကက့ၤဒၣ်, မ့တမ့ၢ်ဘၣ်န့ၣ်နီၤ နကမံတ့ၢ်ဒီးဖုဖဲယၤ. ပှၢ်တဘျီန့ၣ်န့ၣ်နီၤ ဘၣ်ဃးလၢအဝဲဒၣ်ဖိၣ်ဃဲသၣ်ဘုလါန့ၣ် ဆိကမိၣ်အါပှၤ ဟဲဒၣ်ဒုးတဘိးသးပ့ၤနီၣ်ဘၣ်နၤ, ဝဲဒုးမ့ၢ်က့ၤကဒါဒီးက့ၤတတုၤယဘၣ်, တမံၤတမံၤဒီး မ့ၢ်ဘၣ်မံတ့ၢ်ဒီးအဝဲဒၣ်ဖုအ့သံးဖဲဒီးကမံတ့ၢ်ဒံး. ဖဲလီၤဒီးတဲဝဲ တဲဝဲဖုဧၢနီၤ, တမံၤတမံၤဒီး ယကအိၣ်တ့ၢ်ညီဒီးနၤဖဲထံၣ်တဲဝဲ, ခဲမုၢ်ဆ့ၣ်မးနီၤ ယကက့ၤ, ဒီးယမ့ၢ်က့ၤတဟါညါနက့ၤသ့ၣ်ဒီးတဲဝဲ, တမ့ၢ်လၢယက့ၤတုၤယဘၣ်, အဃိန့ၣ် ယကအိၣ်တ့ၢ်ညီဒီးနၤဖဲတနၤ, ဒီးခဲမုၢ်ဆ့ၣ်မးဒီးယကက့ၤတဲဝဲ. အၢဒီး တဲဝဲ တကးဖိနီၤ တဘၣ်နီတမံၤဘၣ်, နမ့ၢ်အိၣ်တ့ၢ်ဒီးဖုဒီးဂ့ၤလီၤတဲဝဲ, ဖုကတဲနၤ ဖုကသိၣ်လိအါထီၣ်ဆိနၤ တစဲးဖိနမှဲးဖိယၤ တဲဝဲ. အၢဒီး တဘျီန့ၣ်န့ၣ် ပမ့ၢ်ဘၣ်တဲလၢအဖုနီၤ ဘၣ်ဃးလၢဖိၣ်ဃဲသၣ်ဘုလါန့ၣ် ဆ့ၣ်နီၤတဲတကိးဝဲဒၣ်တၢ်ဒီးဖုအ့သံးနီၤ, ယါခီ ယါခီဒီးတုၤလၢခါဘၣ်လၢမံလီၤဒီးမံဝဲန့ၣ်, မံဝဲဒီးတုၤလၢမုၢ်ဝါထီၣ်လီၤန့ၣ်နီၤ ဘၣ်ဃးလၢဖိၣ်ဃဲသၣ်ဘုလါန့ၣ် စံးဘျုးစံးဖှိၣ်ဝဲဒၣ်ဖုအ့သံးတပၢ်ဝံၤဘျီဒီး ဘၣ်ဃးလၢဝဲဒၣ်ဖိၣ်ဃဲသၣ်ဘုလါန့ၣ်က့ၤကဒါဝဲန့ၣ်နၤ. ဖိၣ်ဃဲသၣ်ဘုလါန့ၣ် ပမ့ၢ်ဘၣ်တဲလၢဖုနီၤက့ၤဝဲတတီၤဖိနီၤ, ကဘၣ်ဖဲမုၢ်ဘိးကထူထီၣ်လီၤဒီးပှၢ်နၤ, ဖိၣ်ဃဲသၣ်ဘုလါန့ၣ်က့ၤဝဲဒၣ်တုၤလၢကစီၤပၤအအိၣ်န့ၣ်နၤဧၢ. တုၤလၢကစီၤပၤအအိၣ်န့ၣ်ဒုး တမၤယံာ်တၢ်ဆၢကတီၢ်ဘၣ် ဖိၣ်ဃဲသၣ်ဘုလါန့ၣ် လဲၤဝဲလၢကစီၤပၤအအိၣ်တဘျီဃီလီၤ. လဲၤဝဲတုၤလီၤဒီးပှၤဘါလီၤဝဲဒၣ်ကစီၤပၤမိၢ်မိၢ်နီၢ်နီၢ်ဝံၤလီၤဒီး မ့မ့ၢ်လၢကစီၤပၤန့ၣ် ကွၢ်ဝဲအံၤနၤ ဘၣ်ဃးလၢဝဲဒၣ်ယပျဲၢ်နီၤ, ဖိၣ်ဃဲသၣ်ဘုလါဒၣ်ဒီး ဟဲဘါလီၤယၤတဘျီညါဒီး ပှၤယကွၢ်အပိၢ်အပၢ်ဒီး ဆီတလဲတကဲးနၤ မ့ၢ်တၢ်လိၣ်ကအိၣ်တမံၤဃီဒီးနၤ. ပှၢ်ဖဲလီၤဒီးဘၣ်ဃးလၢကစီၤပၤန့ၣ်တဲဝဲကဲနီၤ, ပျဲၢ်ဖိၣ်ဃဲသၣ်ဘုလါဧၢနီၤ နတၢ်ဒီး နဟဲလၢယအိၣ်တဘျီညါဒီး မ့ၢ်အဘၣ်မနုၤလဲၣ်နၤ နတၢ်လိၣ်အိၣ်ဖးဒိၣ်ညါ. ဖဲလီၤဖိၣ်ဃဲသၣ်ဘုလါန့ၣ် တဲအီၤဒီးတဒံးဘၣ်ဂၤဘၣ် တဲဝဲကစၢ်စီၤပၤဧၢနီၤ, ခဲခဲန့ၣ် ဖဲမဟါတနံၤန့ၣ်တဲဝဲ, ယဟးဃုခးအီၣ်ဒၣ်န့ၣ်န့ၣ်နီၤ ယလဲၤတိၢ်နီၣ်ဝဲဒၣ်ဒီးဖုအ့သံးတပၢ်တၢ်တဲအီၤ, ယလဲၤတိၢ်နီၣ်ဒီးဖုအ့သံးတပၢ်န့ၣ်န့ၣ်နီၤ, ဖုအ့သံးတပၢ်န့ၣ်တဲယၤလၢဆူမဲာ်ညါန့ၣ် ယၤအံၤန့ၣ်နီၤ, ယကဘၣ်တိၢ်နီၣ်ဝဲဒၣ်ဒီးတၢ်ကီတၢ်ခဲတၢ်နးတၢ်ဖှီၣ်ယဒုၣ်ယဒါလီၤ တဲဝဲ. ဒီးတကးဒံးဘၣ်န့ၣ်နီၤ ယကဘၣ်မၤစၢၤဝဲဒၣ်ပှၤဒူဖိပှၤသဝီဖိလၢလိၣ်ဘၣ်တၢ်မၤစၢၤသ့ၣ်တဖၣ်န့ၣ်လီၤ. ယလဲၤကပၤတသ့ဘၣ် တဲဝဲ. ဒီးတမံၤဂ့ၤတမံၤန့ၣ်နီၤ ဖုအ့သံးတပၢ်န့ၣ်တဲဝဲဒၣ်လၢ ယကဘၣ်ဟးက့ၤဃ့ဝဲဒၣ်တၢ်ခွဲးတၢ်ယာ်လၢနအိၣ်နီၤ, မ့ၢ်နဟ့ၣ်ယၤအခွဲးအယာ်ကသ့က့ဧါ. ဝ့ၢ်နီၤ, ကစီၤပၤန့ၣ်နီၤ ဆိကမိၣ်ဒၣ်ယၢ်ခီယၢ်ခီလီၤအါ, ဆိကမိၣ်ဝဲတၢ်လၢအ့သံးမ့ၢ်ဒီး ကဲဝဲဒၣ်အ့သံးလၢအသူအပူၤလီၤမၢ်. ပှၤအ့သံးတပၢ်ဒီးကထံၣ်ကၠိဝဲဒၣ်ဘၣ်ဃးလၢ ယဖိဒိၣ်ခွါ ဖိၣ်ဃဲသၣ်ဘုလါတဂၤအံၤနီၤ အတၢ်အိၣ်သးလၢဆူမဲာ်ညါဒီးနၤ, တမံၤတမံၤဒီးကဘၣ်စးလီၤတံၢ်န့ၣ်နၤ. တဲဝဲဒီးတမ့ၢ်ဘၣ် တဲဝဲဖိဒိၣ်ခွါနီၤ, သးဘုလါဧၢ တဲဝဲဒီးနတၢ်ဒီး နလဲၤတိၢ်နီၣ်ဒီးဖုအ့သံးတပၢ်န့ၣ်ဖဲဖဲလဲၣ်နၤ. သးလဲၤတိၢ်နီၣ်လၢပှၢ်မုၢ်သီထိပူၤလီၤ တဲဝဲ. ဒီးအဂၤတမံၤဟီဒုဒီး နတၢ်န့ၣ်ဒီး နဟဲက့ၤဃ့တၢ်ခွဲးတၢ်ယာ်လၢယအိၣ်န့ၣ်န့ၣ်နီၤ မ့ၢ်အခီပညီယဲလဲၣ် နတဲပျးဝဲတံၢ်နၤ. ဘၣ်ဃးလၢ ဖိၣ်ဃဲသၣ်ဘုလါန့ၣ်တဲအီၤဒီးတဒံးဘၣ်ဂၤဘၣ် တဲဝဲကစၢ်စီၤပၤဖါတံၢ်စီၤပၤဧၢ, ဒီးဘၣ်ဃးလၢယၤန့ၣ်နီၤ ထံၣ်ကၠိဝဲဘၣ်ဒီး ဆူမဲာ်ညါဒီး ယကဘၣ်တိၢ်နီၣ်ဒီးတၢ်ကီတၢ်ခဲနီၤ. အဃိန့ၣ်တမံၤဂ့ၤတမံၤန့ၣ် တဲဝဲဒၣ်လၢ ယၤအံၤန့ၣ် ယတၢ်ကူၣ်ဘၣ်ကူၣ်သ့န့ၣ် အိၣ်ထဲလၢခးပျၢ်တခါလီၤ. ဒီးမ့ၢ်လၢခးပျၢ်ဒီးခးဘျၢလံ တဲဝဲ နာ်က့သ့ၣ်န့ၣ် တဲဝဲ အဲၣ်ဒိးသိၣ်လိအါထီၣ်ယၤတၢ်ကူၣ်ဘၣ်ကူၣ်သ့ ဘၣ်ဃးလၢဝဲဒၣ်တၢ်အူတၢ်ပီတကပၤ တဲဝဲ ဒ်သိးဒီးယကနၢၤဒုၣ်ယကနၢၤဒါ ဒ်သိးဒီးယမၤစၢၤပှၤဒူဖိသဝီဖိ အတၢ်လိၣ်ဘၣ်ကသ့အဂီၢ်န့ၣ် တဲဝဲန့ၣ်နီၤ အဲၣ်ဒိးသိၣ်လိအါထီၣ်ယၤဘၣ်ဃးလၢတၢ်အူတၢ်ပီတကပၤ တဲဝဲကစၢ်စီၤပၤဧၢ. ဒီးအဂၤတမံၤန့ၣ်နီၤ မၢယဟဲက့ၤဃ့တၢ်ခွဲးတၢ်ယာ်လၢနအိၣ်န့ၣ် တနံၣ် တဲဝဲ ဒီးတနံၣ်မ့ၢ်တန့ၢ်ဘၣ်ဟီန့ၣ် တဲဝဲအစှၤကတၢၢ်န့ၣ် 3 လါ တဲဝဲ. ပှၢ်ဖဲလီၤကစီၤပၤဒီး မၤတဘၣ်လၢၤဘၣ်နီၤ, တဘျီညါဒီးကဘၣ်ဟ့ၣ်ဝဲဒၣ် ဖိၣ်ဃဲသးပှၢ်လၢတၢ်ခွဲးတၢ်ယာ်လီၤမး, ဒီးလၢဆူမဲာ်ညါအတၢ်ကီတၢ်ခဲအဂီၢ်လီၤ အဝဲဆိကမိၣ်. ဒီးဖဲလီၤတဲဝဲ ဖိဒိၣ်ခွါဧၢနီၤ, ဖိဒိၣ်ခွါသးပှၢ်လၢဧၢ တဘၣ်နီတမံၤဘၣ် တဲဝဲ, တမံၤဂ့ၤတမံၤန့ၣ်နီၤ, နတၢ်လိၣ်ဘၣ်န့ၣ် တဲဝဲ ဒ်သိးဒီးယတၢ်လိၣ်ဘၣ်လီၤ. ဒီးနတၢ်မၤစၢၤန့ၣ် တဲဝဲ ဒ်သိးဒီးယတၢ်မၤစၢၤလီၤ တဲဝဲ. အဃိတမံၤဂ့ၤတမံၤန့ၣ်နီၤ, ဆူမဲာ်ညါန့ၣ်ယၤန့ၣ် ယကဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲဧါ တဲဝဲ, ယတထံၣ်ကၠိဘၣ်. ဒီးပှၤလၢအဂုၤအဂၤမတၤဂၤလဲၣ်န့ၣ် ကလိၣ်ဘၣ်တၢ်မၤစၢၤန့ၣ်နီၤ, ပတသ့ၣ်ညါပတထံၣ်ကၠိဘၣ် တဲဝဲ. အဃိတမံၤဂ့ၤတမံၤန့ၣ် ဒ်သိးဒီးဖုအ့သ့းတပၤန့ၣ်တဲနၤလၢ လဲၤအိၣ်တနံၣ်အသိးန့ၣ်န့ၣ်နီၤ, တဲဝဲလဲၤအိၣ်တခီ ယတတြီနၤဘၣ် တဲဝဲ, ယကဟ့ၣ်နၤတၢ်ခွဲးတၢ်ယာ်လီၤ. ပှၢ်တဘျီန့ၣ် ဖိၣ်ဃဲသးပှၢ်လၢဒုးသူၣ်ခုသးခုသူၣ်ဖှံသးညီနၤဧၢ. ဒီးဖဲဖဲန့ၣ်န့ၣ်နီၤ, မ့ၢ်ဘၣ်တဲလၢဖုန့ၣ် ဖိၣ်ဃဲသးပှၢ်လၢန့ၣ် စံးဘျုးစံးဖှိၣ်ဝဲဒၣ် ကစီၤပၤ, စံးဘျုးစံးဖှိၣ်ဝဲဒၣ်ကစီၤပၤဝံၤဘျီဒုဒီး တဲတက့ၤတဲတကိးက့ၤဝဲဒၣ်တၢ်ဒီးကစီၤပၤ တတီၤဖိလီၤဒီး မ့ၢ်ဘၣ်တဲလၢဖုနီၤ, ဖိၣ်ဃဲသးပှၢ်လၢန့ၣ် မံတ့ၢ်ဝဲဒၣ်ဖဲကစီၤပၤ အခူအဝ့ၢ်န့ၣ်တနၤဒီး မံတ့ၢ်ဝဲဖဲန့ၣ်တနၤဝံၤလီၤဒီး ဘၣ်ဃးလၢဖိၣ်ဃဲသးပှၢ်လၢန့ၣ်တုၤလၢမုၢ်ဝါထီၣ်ဘျီန့ၣ် လဲၤဘါလီၤဝဲဒၣ် ကစီၤပၤန့ၣ်နီၤ, စံးဘျုးစံးဖှိၣ်ဝဲဒၣ် ကစီၤပၤ, စံးဘျုးစံးဖှိၣ်ဝဲဝံၤလီၤဒီး တဲဝဲဖါတံၢ်စီၤပၤဧၢနီၤ, ပကထံၣ်ကဒါလိာ်သးလၢ ခဲမုၢ်ဟိတနံၣ်မး တဲဝဲ. ဖဲလီၤဒီးဘၣ်ဃးလၢဝဲဒၣ်ဖိၣ်ဃဲသးပှၢ်လၢန့ၣ် ဝံၤထီၣ်ဝဲဒၣ်ဒီးအချံၣ်ဒီးအပျၢ်လီၤဒီးစံၣ်လီၤဒီးလဲၤဝဲန့ၣ်နၤ. ဖိၣ်ဃဲသးပှၢ်လၢန့ၣ်န့ၣ်နီၤ လဲၤဝဲတတီၤဖိ ပကတဲလၢဖုလီၤ. လဲၤဝဲတတီၤဖိလီၤ ပှၤလဲၤဝဲတုၤန့ၣ် လဲၤတုၤလၢဖုအ့သ့းအအိၣ်ဘျီန့ၣ် တၢ်တဲဝဲဒၣ်န့ၣ်န့ၣ်နီၤ ဖုအ့သ့းန့ၣ်တဘျီန့ၣ်န့ၣ်နီၤ စးထီၣ်လၢဖိၣ်ဃဲသးပှၢ်လၢ လဲၤတုၤလၢအတၢ်လီၢ်တၢ်ကျဲလၢအကၠီဖၠါဘျီန့ၣ် ပှၤနၤ ဘၣ်ဃးလၢဖုအ့သ့းန့ၣ်သိၣ်လိဝဲဒၣ်ဖိၣ်ဃဲသးပှၢ်လၢ ဘၣ်ဃးလၢတၢ်အူတၢ်ပီမ့ၢ်ဂ့ၤ တၢ်ကျီမ့ၢ်ဂ့ၤန့ၣ်နီၤ ဖိၣ်ဃဲသးပှၢ်လၢန့ၣ်နၤ ပှၤမၤလိဒီးမၤလိ မၤလိဒီးမၤလိနၤ. ဖုအ့သ့းနာ်က့သ့ၣ်ဒုးတဘျီန့ၣ်ဒီးသိၣ်လိဒီးသိၣ်လိ သိၣ်လိဒီးသိၣ်လိယလီၤ တၢ်တဲဝဲ. ဒီးဖဲဖဲန့ၣ်န့ၣ်နီၤ ပကတဲလၢအဖုလီၤ. ဖိၣ်ဃဲသးပှၢ်လၢန့ၣ် ပှၤနၤ အိၣ်ဝဲဒၣ်ဒီးဖုအ့သ့းန့ၣ် ဖုအ့သ့းသိၣ်လိဝဲဒၣ်န့ၣ် ပှၤတနံၤဘၣ်တနံၤ တနွံဘၣ်တနွံ တလါဘၣ်တလါနၤ. ပှၤတဘျီန့ၣ်န့ၣ်နီၤ ဖိၣ်ဃဲသးပှၢ်လၢဒုးဒ်သိးဒီးဖုအ့သ့းသိၣ်လိန့ၣ် ပှၤဟံးန့ၢ်ဝဲဒၣ် ကဲးကဲး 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 တိၢ်နီၣ်ဝဲဒၣ် ကဲးကဲး ကဲးကဲး ရိးနီၣ်ဝဲဒၣ် ကဲးကဲး ကဲးကဲး ပှၤ တသးပ့ၤနီၣ်တၢ်ယဲၢ်ဘၣ် ဖိၣ်ဃဲသးပှၢ်လၢန့ၣ် တုၤမ့ၢ်လၢတနံၣ်ပှဲၤနၤ. တုၤမ့ၢ်လၢတနံၣ်ပှဲၤလီၤန့ၣ်နီၤ ဘၣ်ဃးလၢဖုအ့သ့းတပၤန့ၣ် တဲအီၤကဲနီၤ ဖုလံ ဖုလံတဲဝဲ တဘျီညါန့ၣ်နီၤ ဘၣ်ဃးလၢဝဲဒၣ်တၢ်ကူၣ်ဘၣ်ကူၣ်သ့လၢအိၣ်ဒီးဖုပှၤ တနံၣ်အတီၢ်ပူၤန့ၣ်နီၤ ဖုဟ့ၣ်လီၤနၤဒုးလၢာ်လံ တဲဝဲ. ဘၣ်ဃးလၢဒုၣ်ဒါလၢကဟဲဆူမဲာ်ညါဒီး တၢ်တဲအီၤ တလိၣ်နကိၢ်နဂီၤလၢၤဘၣ် တဲဝဲ. ဟဲလၢအအၢဧါ ဟဲလၢအဒူဧါ ဟဲလၢအကိၤဧါ ဟဲလၢအဒိၣ်ဧါ ဟဲလၢအဆံးဧါန့ၣ် တဲဝဲ နမၤအီၤနၢၤခဲလၢာ်ကၠီပျီလီၤ တဲဖုလံ. ဒီးဘၣ်ဃးလၢတၢ်ခးချံခးပျၢ်အီၤန့ၣ်နီၤ နခးချံခးပျၢ်ဒီးသ့ နကျီတသ့ နဆဲးတသ့ တဲဝဲဖုလံ. တဘျီညါန့ၣ်နီၤ နမ့ၢ်က့ၤအိၣ်ကဒါလၢကစီၤပၤအိၣ်ဒီးက့ၤအိၣ်တခီ တဲဖုလံ. ဒီးသနာ်က့သ့ၣ်န့ၣ် တချုးလၢနက့ၤအိၣ်ဒံးဘၣ်ဟီန့ၣ် တၢ်တဲအီၤ ဖုအ့သ့းဒုးကမၣ်လီၤပာ်နၤ တဲအီၤ တၢ်တမံၤလၢအဝဲဒၣ် နကဘၣ်မၤဆိန့ၣ် တဲဝဲ မၤတဂ့ၤ တဲဝဲ. တၢ်တမံၤလၢအမ့ၢ်ဟဲမၤဆိနၤမးဒီး နမၤအီၤ. တၢ်အၢတၢ်သီတမံၤလၢနတဲအီၤ အမ့ၢ်တကနၣ်ဘၣ်မး မၤ. တၢ်အၢတၢ်သီတမံၤလၢဝဲဒၣ်နတဲအီၤမ့ၢ်ကနၣ်န့ၣ် တဲအီၤ မၤသံအီၤတဂ့ၤ တဲဝဲဖုလံဧၢ. တမံၤဂ့ၤတမံၤန့ၣ် ဟ့ၣ်အီၤဆိတၢ်ခွဲးတၢ်ယာ် အဝဲတူၢ်လိာ်ဝဲမ့ၢ်သ့မးဒီး အဝဲန့ၣ်နီၤ တလိၣ်မၤသံဘၣ်. လၢနဟ့ၣ်အီၤတၢ်ခွဲးတၢ်ယာ် တူၢ်လိာ်ဝဲမ့ၢ်တသ့ဘၣ်တဒူၣ်န့ၣ်ဟီန့ၣ် တၢ်တဲအီၤဖုလံဧၢ, နမၤသံတခီ. ဒီးအဂၤတမံၤဟီန့ၣ် တၢ်တဲအီၤဖုလံ, ပှၤကညီန့ၣ်နီၤ ကဟဲဃ့တၢ်မၤစၢၤလၢနအိၣ်န့ၣ် အဒိၣ်အိၣ် အထီအိၣ် အဖိၣ်ဃဲအိၣ် အလီၤမိၢ်အိၣ် တဲဝဲ. သနာ်က့သ့ၣ်န့ၣ်န့ၣ် တၢ်တဲအီၤ နတလိၣ်ကွၢ်တလီၤနီတဂၤဘၣ် အဒိၣ်အဆံးအပြံအသွါ, မ့ၢ်ဟဲဃ့တၢ်မၤစၢၤန့ၣ် တၢ်တဲအီၤ မၤစၢၤအီၤကိးဂၤဒဲး, တၢ်တဲအီၤဖုလံဧၢ. ဒီးဖဲန့ၣ်ဖိၣ်ဃဲသးပှၢ်လၢန့ၣ်န့ၣ်နီၤ တဲဝဲမ့ၢ်ကစၢ်ဖုအ့သ့းဧၢ, တဘၣ်နီတမံၤဘၣ် တဲဝဲ ဒ်သိးဒီးနမၢလီၤယၤ, ဒ်သိးဒီးနသိၣ်လိယၤ ဒ်သိးဒီးနတဲယၤအသိးန့ၣ်န့ၣ် တၢ်တဲအီၤ ယကမၤန့ၢ်နၤလၢပှဲၤခဲလၢာ်လီၤ. ဖဲလီၤဘၣ်ဃးလၢဖိၣ်ဃဲ သးဘုလါန့ၣ်န့ၣ်နီၤ စံးဘျုးစံးဖှိၣ်ဒၣ်ဖုအံၤသ့ ယူးယီၣ်ပာ်ကဲဝဲဘါလီၤဝဲဝံၤ ပှ့ၤန့ၢ်က့ၤအခိၣ်သ့န့ၢ်က့ၤအခီၣ်ဝံၤခဲလၢာ် ကၠီပျီဒီးဘၣ်ဃးလၢ ဖိၣ်ဃဲသးဘုလါန့ၣ် ထွဲထီၣ်ဝဲဒၣ်အခီၣ်လီၤဒီးက့ၤကဒါဝဲလၢကစီၤပၤအခိၣ်ဝဲန့ၣ်နၤ. ဖိၣ်ဃဲသးဘုလါန့ၣ်န့ၣ်နီၤ အဝဲဒၣ်န့ၣ်က့ၤဝဲတုၤန့ၣ် တဘျီညါဒုးပှၤ ဖိၣ်ဃဲသးဘုလါန့ၣ် တကဲလၢမိၤဆိယဲၢ်ဘၣ် တၢ်တဲဝဲ က့ၤတုၤလၢကစီၤပၤအအိၣ်လီၤန့ၣ် ပှၤနၤ ကစီၤပၤထံၣ်ထီၣ်အံၤ တဘျီညါဘၣ်ဃးလၢအပျဲနီၤ ဖိၣ်ဃဲသးဘုလါတဂၤဒုး ပှၤနၤ ဘၣ်ဒုးဘၣ်ဒဲနၤ ဘျီဒိၣ်ပိာ်ခွါဒုး ပၢနၤ တီၤခြၣ်ကလာ်လီၤအဲၣ်လီၤကွံနၤဧၢ. ဒီးဖဲလီၤန့ၣ်နီၤ ဘၣ်ဃးလၢအဝဲဒၣ် ကစီၤပၤန့ၣ်တဲဝဲဖဲလဲၣ်နၤ ပျဲၢ်ဖိနီၤ ဖိဒိၣ်ခွါဖိၣ်ဃဲသးဘုလါဧၢ, ဒီးနလဲၤမၤလိတၢ်လၢဖုအသ့အိၣ်န့ၣ်ဝံၤလံဧါ. တဲဝဲဝံၤလံလံ, တဲဝဲဖါတံၢ်စီၤပၤဧၢ, ဒီးတဘျီညါဒုး ပှၤယဟးက့ၤတၢ်ဒုး ဘၣ်ဒီးဒုး ယကဘၣ်ဃ့နၤတၢ်ခွဲးတၢ်ယာ် တၢ်တဲအီၤ. ဒီးတဲဝဲဒီးဖိဒိၣ် ဒီးနအဲၣ်ဒိးဃ့ယၤမနုၤလီၤ. အါ, တဲဝဲဖါတံၢ်စီၤပၤဧၢနီၤ, တမံၤတမံၤဒုး ယၤဒုး ယတကဲနပျဲၢ်လၢဟးခးအီၣ်တၢ်လၢၤဘၣ်, ယတကဲနပျဲၢ်လၢခးသံသးဘုလါလၢၤဘၣ် တဲဝဲ, ယကကဲက့ၤနပျဲၢ်လၢဟးဆၣ်ခူဟးဆၣ်ဝ့ၤ တဲဝဲ, တနံၤန့ၣ် ယကဟးဆၣ်နဝ့ၢ်န့ၣ်သၢဘျီ, ဘၣ်မတၤလဲၣ်န့ၣ်နီၤ တၢ်အၢတၢ်သီကဟဲဆံးယံာ်လဲၣ်ဆံးယံာ်လဲၣ်ဟီန့ၣ် ပတသ့ၣ်ညါနီတဂၤဘၣ်. ဒ်သိးဒီးယကသ့ၣ်ညါဆိ, ဒ်သိးဒီးယကထံၣ်ဆိ, ဒ်သိးဒီးယကမၤနၢၤဆိယဒုၣ်ယဒါအဂီၢ်န့ၣ်န့ၣ် တၢ်တဲအီၤ, ယကဆၣ်နခူနဝ့ၢ်န့ၣ်တနံၤသၢဘျီ တဲဝဲ. ပှၤမ့ၢ်လၢကစီၤပၤဒုးသူၣ်ခုသးခုနၤ ဆိကမိၣ် ဝဲဒုးကဘၣ်အိၣ်ကဲကဲယၤ, ပျဲၢ်ဒုး တနံၤဒုးကဘၣ်ဟးဆၣ်ဝဲဝ့ၢ်သၢဝီဒီး ပှၤကစီၤပၤသူၣ်တံာ်သးတံာ်နၤ. ဖဲလီၤန့ၣ်ဒီးတဲဝဲ သ့လီၤ တဲဝဲ ဖိဒိၣ် ဖိၣ်ဃဲသးဘုလါ တဘၣ်နီတမံၤဘၣ် ဒ်သိးဒီးနဃ့အသိးန့ၣ် ယတတြီနၤဘၣ်, ယကဟ့ၣ်နၤတၢ်ခွဲးတၢ်ယာ်လီၤ. ဒီးဖိၣ်ဃဲသးဘုလါန့ၣ်တဲဝဲ စီၤပၤဧၢ, တၢ်ဘျုးတၢ်ဖှိၣ်လီၤနၤ. ပှၤစးထီၣ်ဖဲတၢ်တနံၤန့ၣ်န့ၣ်နီၤ, ဖိၣ်ဃဲသးဘုလါန့ၣ် တၢ်တဲဝဲတဟးက့ၤကြီလၢခူပူၤလၢဝ့ၢ်ပူၤဘၣ်. ဟးဆၣ်ဝဲဒၣ်ကစီၤပၤအခိဝ့ၢ်န့ၣ်နီၤ, လဲၤတုၤန့ၣ်ဒီးအိၣ်တုၤန့ၣ်, လဲၤတုၤန့ၣ်ဒီးအီၣ်တုၤန့ၣ်လီၤ တၢ်တဲဝဲ. ပှၤဟးဝဲန့ၣ်န့ၣ်နီၤ, တနံၤဘၣ်တနံၤ, တနံၤဘၣ်တနံၤန့ၣ် အနံၤအါအသီအါလီၤဒီး ဘၣ်ဒီးဒုးတၢ်ဆၢကတီၢ်ဒုးဘၣ်ထီၣ်က့ၤနီၤ, ဘၣ်ဃးလၢဖိၣ်ဃဲအဒုၣ်အဒါန့ၣ် ကဟဲတုၤအိၣ်ဧါဒီးနၤ. ဒီးဖဲန့ၣ် တၢ်တဲဝဲဒၣ်န့ၣ်နီၤ လၢကစီၤပၤအခိဝ့ၢ်န့ၣ် ပှၤနၤ, ပှၤတမှံၤဟဲဝဲသၢဂၤနၤ. ပှၤတမှံၤဟဲသၢဂၤန့ၣ်န့ၣ်နီၤ, ဘၣ်သ့ၣ်ဒီးကစီၤပၤဝ့ၢ်လၢအဂၤတဝ့ၢ်အပျဲၢ်ဧါသ့ၣ်မး. ဒီးဖဲလီၤဒုးဒီး အဝဲဟဲဝဲတုၤလၢ ကစီၤပၤဖိၣ်ဃဲသးဘုလါကစီၤပၤ အခူအဝ့ၢ်ကျဲပိာ်နၤဧၢ, နၤတိၢ်နီၣ်ဝဲဒၣ်ဒီးမိၢ်ကၠံမးယၤဒီး တိၢ်နီၣ်ဝဲမိၢ်ကၠံမးလီၤဒီး မိၢ်ကၠံမးတဲဖဲလဲၣ်နၤ, သုသၢဂၤသုပိာ်လိာ်သးခံ သုကလဲၤဖဲလဲၣ်နၤ. တၢ်တဲအီၤ ပတၢ်လိၣ်အိၣ် တဲ ပကလဲၤတဲအါဒီးကစီၤပၤတစဲးဖိတမှဲၤဖိ တဲဝဲ. နတၢ်လိၣ်အိၣ်န့ၣ်အိၣ်အီၤ တဲဝဲ, လဲၤလၢ ကစီၤပၤအလီၢ်စိၤလၢ အတၢ်လီၢ်တၢ်ကျဲန့ၣ် တၢ်တဲအီၤ ဟးအီၣ်ဟုၣ်ဟးအီၣ်ဘျါတၢ် မၤတၢထီၣ်တၢလီၤတၢ်တဂ့ၤအီၤ. တဲဝဲ ပတမၤတၢထီၣ်တၢလီၤတၢ်ဘၣ် တဲဝဲ. ဂ့ၤလံ. ပှၤဖဲလီၤဒီး ပှၤအုၣ်လီၤန့ၣ် ကြဲလီၤဒီး ပှၤသၢဂၤန့ၣ်လဲၤဝဲန့ၣ်, ပှၤတမှံၤသၢဂၤန့ၣ် လဲၤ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 ဝဲတုၤလၢကစီၤပၤအိၣ်န့ၣ်, လဲၤတုၤလၢကစီၤပၤအိၣ်လီၤဒီး ပှၤနၤဘါလီၤဝဲဒၣ်စီၤပၤဝံၤလီၤဒီး ပှၤကစီၤပၤကွၢ် ပှၤသၢဂၤဒုးတထံၣ်အတဲာ်တီၤနီတဘျီ, အ့နၤ, ပှၤသၢဂၤဟဲတၢ်လီၢ်လၢအဂၤဃီဧါ. ဖဲလီၤကစီၤပၤန့ၣ်တဲဖဲလဲၣ်နၤ, တၢ်ဖိဒိၣ်, ဒီးသုသၢဂၤဒီး တထံၣ်သုမဲာ်သုနါနီတဘျီ တဲဝဲလၢတၢ်လီၢ်တၢ်ကျဲ, ဒီးမ့ၢ်သုကဲပှၤတမှံၤ သုဟဲလၢတၢ်လီၢ်လၢအဂုၤအဂၤဃီဧါ. တဲဝဲစီၤပၤနီၤ, ပဝဲဒုးပတမ့ၢ်ပှၤထံဖိကီၢ်ဖိဖဲဘၣ် တဲဝဲ, ပကဲဝဲဒၣ်ကစီၤပၤလၢအဂၤတဝ့ၢ်အပျဲၢ်အဘီၣ်အမိၢ်ကၠံမးလီၤ တဲဝဲ, ဒီးပဟဲလၢနအိၣ် တဲဝဲဖါတံၢ်စီၤပၤဧၢ. တဲဝဲဒီးသုဟဲလၢယအိၣ်ဒီးအဘၣ်မံၤမံၤအီၤ. တၢ်တဲအီၤတဒံးဘၣ်ဂၤဘၣ် တဲဝဲဖါတံၢ်စီၤပၤဧၢ, ဒီးကစီၤပၤန့ၣ် တၢ်တဲအီၤ နၢ်ဟူဝဲဒၣ်လၢ နပျဲၢ်အိၣ်တဂၤ တဲ, ဘၣ်ဃးလၢတၢ်ခးချံၣ်ခးပျၢ် ဘၣ်ဃးလၢတၢ်ကူၣ်ဘၣ်ကူၣ်သ့ဒုးလၢပှဲၤလီၤ တဲဝဲ. အဃိန့ၣ် ပဟဲဃ့တၢ်မၤစၢၤ တဲဖါတံၢ်စီၤပၤ, ပလိၣ်ဘၣ်တၢ်မၤစၢၤတပှၢ်ကတၢၢ်လီၤ တဲဝဲ, ဒီးနပျဲၢ်တဂၤန့ၣ်မ့ၢ်အိၣ်က့ဧါ. တၢ်တဲအီၤဒီးယပျဲၢ်ဒုးအိၣ်မုၢ်, ယပျဲၢ်န့ၣ်ဒုးပှၤကိးဒၣ်လၢ ဖိၣ်ဃဲသးဘုလါ ဖိၣ်ဃဲသးဘုလါလီၤ. ပှၤတၢ်ကူၣ်ဘၣ်ကူၣ်သ့ဒုးအိၣ်နၤ ကစီၤပၤတဲအီၤ. နာ်က့သ့ၣ်န့ၣ်နီၤ မ့မ့ၢ်လၢတၢ်ဒုးတၢ်ယၤဒုးတဒုးဘၣ်ဝဲနီတဘျီဘၣ်. အဃိတမံၤတမံၤဒီး သုအဲၣ်ဒိးထံၣ်လိာ်သးဒီးအီၤဧါ. အါ တဲဝဲဖါတံၢ်စီၤပၤ, ပအဲၣ်ဒိးထံၣ်လိာ်သးဒီးအီၤဝဲနီၤ. ဂ့ၤလံ, မ့မ့ၢ်ယကဲန့ၣ်န့ၣ် သုကဘၣ်အိၣ်ခိးနီတကၠိၢ်ဖိတဲဝဲ, မုၢ်မ့ၢ်ဘၣ်လီၤန့ၣ် ကဟးက့ၤလီၤတဲဝဲ. ဖဲလီၤဒုးဒီး ကစီၤပၤအပျဲၢ်အဘီၣ်မိၢ်ကၠံမးယၤ သၢဂၤန့ၣ် အိၣ်ခိးဝဲတတီၤဖိတုၤလၢ မုၢ်ဘၣ်လီၤ 3 နၣ်ရံၣ်ဘျဲၣ်ဘျဲၣ်ဖဲ, 4 နၣ်ရံၣ်န့ၣ်နၤ, ပှၤတဘျီဒုး ဖိၣ်ဃဲသးဘုလါဒုးဟးက့ၤလီၤနၤ, ဟးက့ၤဝဲတုၤလီၤဒီး အကွၢ်တၢ်ယၢ်ခီ ယၢ်ခီအ့ၣ်နၤ, ထံၣ်ပှၤတမှံၤစၢနၤ, ဖဲလီၤတဲဝဲဒီးဖါတံၢ်စီၤပၤ ဒီးတၢ်ဒီးနမၤဒီးဝဲဒၣ် ယခွါဖိသၢဂၤဒီးတထံၣ်ဘၣ်အမဲာ်အနါနီတဘျီ, နဟဲတၢ်လိၣ်မံၤဂီၢ်ဧါ ယကွၢ် တဲဝဲတဒံးဘၣ်ဂၤဘၣ် တဲဝဲဖိဒိၣ်ဖိၣ်ဃဲဧၢနီၤ, ပှၤခဲခဲဒုးဘၣ်ဃးလၢနခွါသၢဂၤဒုး တဲဝဲဒၣ်လၢအခူလၢအဝ့ၢ်န့ၣ်နီၤ, ကစီၤပၤမၢဟဲဃ့တၢ်မၤစၢၤနီၤ, ဒီးဖိၣ်ဃဲသးဘုလါတဲဒီး ဖါတံၢ်စီၤပၤဒီးဟဲဃ့တၢ်မၤစၢၤဒီးမနုၤတၢ်မၤစၢၤလဲၣ်တဲဝဲ, ဒီးတဲဝဲဖိဒိၣ်နီၤ ဖါတံၢ်စီၤပၤဒုးတကးဘၣ်ဒံးယ့ၢ်ဘၣ်တဲဝဲ, တမံၤတမံၤဒီးနကးကွၢ်ဒီးနၤ ဖဲလီၤဒီးဘၣ်ဃးလၢဖိၣ်ဃဲသးဘုလါန့ၣ် တဲဝဲဒီးခွါဒီးကလီၤ, ဒၣ်ဒီးနကစီၤပၤလိၣ်ဘၣ်တၢ်မၤစၢၤန့ၣ် ကဲလဲၣ်တမံၤလဲၣ်တဲဝဲ, နတဲပၠးထံၣ်နၤ, တၢ်တဲအီၤဒီးတဒံးဘၣ်ဂၤဘၣ် တဲဝဲခွါဧၢနီၤ, ခဲခဲဒီးဘၣ်ဃးလၢကစီၤပၤန့ၣ် အခူအဝ့ၢ်န့ၣ်နီၤ ထိၣ်ဖးဒိၣ်တဘ့ၣ်တဲဝဲ, ထိၣ်ဖးဒိၣ်တဘ့ၣ်န့ၣ်န့ၣ်နီၤ တၢ်ဟဲအီၣ်ဝဲဒၣ်အခ့အပှၤအပျဲၢ်အဘီၣ်န့ၣ် တနံၤန့ၣ်သၢဂၤ, တနံၤန့ၣ်သၢဂၤမးမးလီၤ. အဃိန့ၣ် ကစၢ်ဒီးတူၢ်တန့ၢ်ခီၣ်တကဲလၢၤယ့ၢ်ဘၣ် တဲဝဲ, ယံာ်ယံာ်လၢတၢ်ကဟဲအီၣ်ဘၣ်ဖုးအခူအဝ့ၢ်ဒီတဝ့ၢ်တဲဝဲ, အဃိဒီးနၢ်ဟူဒၣ်လၢ နကစီၣ်န့ၣ်နီၤ အဃိဒီးမၢဟဲကိးနၤလီၤ တဲဝဲ, မ့ၢ်နလဲၤမၤစၢၤအီၤကသ့ယၤနၤ ပှၤဖဲလီၤဘၣ်ဃးလၢဖိၣ်ဃဲသးဘုလါန့ၣ် ဆိကမိၣ်ဒၣ်ယါခီ, ယါခီလီၤဒီးတဲဝဲအၢ, ဒီးတဘၣ်နီတမံၤဘၣ် တဲဝဲ ခွါသ့ၣ်ဧၢ, ဒီးမ့ၢ်ဘၣ်လဲၤမၤစၢၤဒီး ယကလဲၤမၤစၢၤ တဲဝဲဒီးနခူနဝ့ၢ်န့ၣ်အိၣ်ဖးယံာ်အီၤ နကစီၤပၤန့ၣ်, မ့ၢ်က့ၤဒုးဘၣ်တနံၤဧါ တဲဝဲ, မ့မ့ၢ်ကဲန့ၣ်ဒီး နအိၣ်တ့ၢ်ညီဖဲတနၤတဲဝဲ, ကဲမုၢ်ဆ့ၣ်တဂီၤမးဒီး ပမ့ၢ်ဘၣ်က့ၤဒီးပကက့ၤယၤ တဲဝဲ, အၢဒီးသ့လီၤ တဲဝဲခွါဧၢ ဒီးဖဲလီၤဒီးဘၣ်ဃးလၢဖိၣ်ဃဲသးဘုလါန့ၣ်နီၤ တဲဝဲဒီး ခွါဒီးသုအီၣ်ဘၣ်မ့ၤအီၣ်ဘၣ်ထံလံဧါ သုဟဲဒၣ်အံၤ, တဲဝဲအီၣ်မ့ၤဒုးအီၣ်မ့ၤလံ တဲဝဲလၢကျဲန့ၣ် မ့ၢ်ဟဲတုၤဖဲဒုးတအီၣ်ဘၣ်မ့ၤအီၣ်ဘၣ်ထံတဘၣ်နၤ, တဲဝဲမ့ၢ်တအီၣ်ဘၣ်မ့ၤအီၣ်ဘၣ်ထံဘၣ်ဒုးဒီး တမံၤတမံၤဒီး တဲဝဲကဲနီၤ လဲၤသ့ကစုသ့ကခီၣ်ယၤ တဲဝဲ, အီၣ်မ့ၤအီထံဒံးယၤ တဲဝဲ, ဒီးဖဲလီၤဒီးဘၣ်ဃးလၢကစီၤပၤဒုး ကွၢ်ဝဲဒၣ်ဖိၣ်ဃဲသးဘုလါဒီး ပှၤပှၤဒုး ပှၤဒီးဒုးပှၤကစးနၤနၤ, ဒီးကစီၤပၤန့ၣ်ဆိကမိၣ်ဝဲကဲန့ၣ်လီၤ, ဒီးတတဲအါတဲဂီၢ်ဝဲဒၣ်ဖိၣ်ဃဲသးဘုလါယံၤဘၣ်, အဃိဒီးပာ်ဝဲဒၣ်ဖိၣ်ဃဲသးဘုလါလၢအပျဲၢ်ခီၣ်ထံးပျဲၢ်ဖးဒိၣ်တဂၤညါဘၣ်ဒီး တတဲပိၢ်တဲအါဝဲတၢ်နီတမံၤဘၣ်, ကွၢ်လၢဖိၣ်ဃဲသးဘုလါကမၤဝဲန့ၣ်နီၤ အဝဲဟ့ၣ်ဝဲတၢ်ခွဲးတၢ်ယာ်ခဲလၢာ်လီၤ. ဒီးဖဲန့ၣ်ဘျီန့ၣ်နီၤ လၢသုတပှဲၤဒီးအီၣ်မ့ၤအီထံဝံၤဒီးတုၤလၢခါဘၣ်မံလီၤဒီးတီၢ်လီၤဒီးမံ, မံဝဲဒီးတုၤလၢမုၢ်ဝါထီၣ်လီၤန့ၣ် ဖိၣ်ဃဲသးဘုလါန့ၣ်နီၤ ဝံထီၣ်ဝဲဒၣ်ဒီးချံၣ်အပျၢ်တခိၣ်, ဘျီဒီးဖိၣ်ဃဲသးဘုလါန့ၣ် ပိာ်ထီၣ်ဝဲဒၣ် အခွါသၢဂၤန့ၣ်အခံဘျီဒီး က့ၤဝဲဒၣ်လဲၤဝဲဒၣ်လၢအခူဝ့ၢ်န့ၣ်နီၤ, လဲၤ လဲၤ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 ဝဲတတီၤဖိဒီးတုၤလၢမုၢ်ဘၣ်လီၤဖဲ3 နၣ်ရံၣ်ဘျဲၣ် 4 နၣ်ရံၣ်နၤဧၢ, ပှၤလဲၤဝဲတုၤနၤ တုၤမ့ၢ်လၢလဲၤတုၤဘျီန့ၣ်နီၤ, ဘၣ်ဃးလၢဖိၣ်ဃဲသးဘုလါန့ၣ် ကစီၤပၤထံၣ်ထီၣ်လီၤဒီး ကစီၤပၤတဲဖဲလဲၣ်နၤ တၢ်ဖိဒိၣ်, နၤလီၤဧါနၤ လၢဖါတံၢ်စီၤပၤနၢ်ဟူဘၣ်နကစီၣ်န့ၣ်, ဖိၣ်ဃဲသးဘုလါတဲအီၤဒီးကမ့ၢ်လီၤဒီး တဲဖါတံၢ်စီၤပၤဧၢ, ပှၤဖဲလီၤဘၣ်ဃးလၢကစီၤပၤန့ၣ်န့ၣ်နီၤ တဲတၢ်ဘျုးလီၤ, တဲဖိဒိၣ်, လၢနသူၣ်အိၣ်သးအိၣ်လၢ နကဟဲမၤစၢၤဖါတံၢ်စီၤပၤအံၤန့ၣ်, ပှၤဖါတံၢ်စီၤပၤဒီးအပျဲၢ်ဒီး သံကိးမုၢ်နံၤ သံကိးမုၢ်နၤလီၤ တဲဝဲ, မ့ၢ်တသံလၢမုၢ်နၤဘၣ်ဒီးသံလၢမုၢ်ဆါ, မ့ၢ်တသံလၢမုၢ်ဆါဘၣ်ဒီးသံလၢမုၢ်နၤလီၤ တဲဝဲ, ကဲ တဲဝဲဖိဒိၣ်နီၤ ပတတဲအါတၢ်အါအါဒံးဘၣ် တဲဝဲ, တမံၤတမံၤဒီးနတအီၣ်ဘၣ်မ့ၤအီၣ်ဘၣ်ထံဒံးက့ဘၣ် တဲဝဲ နဟဲကျဲ, အဃိန့ၣ်လဲၤအီၣ်ဆိမ့ၤအီၣ်ဆိထံနီၤ, ပှၤဖဲလီၤဒီးဘၣ်ဃးလၢကစီၤပၤန့ၣ် မၤပာ်န့ၢ်ဝဲဒၣ်ဖိၣ်ဃဲသးဘုလါအမံၤဖိထံဖိန့ၣ် ပှၤဒီဒူၣ်နၤဧၢ ဒီးဖိၣ်ဃဲသးဘုလါကွၢ်လီၤဒီး တၢ်အီၣ်တၢ်အီဒီဒူၣ်ဒီး တၢ်ဒီးယကဘၣ်အီၣ်ညီတဂၤလၢ်, ပှၤဖဲလီၤ ဖိၣ်ဃဲသးဘုလါတဲဒီးဖါတံၢ်စီၤပၤ, ဒီးနတၢ်ဒီးယကဘၣ်အီၣ်ညီမ့ၤတဂၤလၢ်, တဲဝဲဖိဒိၣ်ဧၢနီၤ နအီၣ်ဆိတဂၤယၤ တဲဝဲ, ဖိၣ်ဃဲသးဘုလါတဲပှၤဖါတံၢ်စီၤပၤ, အီၣ်ဆိတဂၤတသ့ဘၣ် တဲဝဲနီၤ, အအံၤ ယခွါလၢလဲၤပိာ်ကၠူအသၢန့ၣ် တၢ်တဲအီၤ, အီၣ်တဘျီဃီဒီးယၤ, တၢ်လိၣ်တဲအိၣ်ဒီးအသု, ဒီးနၤနာ်က့သ့ၣ်န့ၣ်, တၢ်တဲအီၤဖါတံၢ်စီၤပၤဧၢ, ယတၢ်လိၣ်ကးနၤအိၣ်က့ၤနီၤ, ဒီးမၤဒီး ဘၣ်လၢၤဘျီန့ၣ် ကစီၤပၤဂ့ၢ်လိာ်ဂ့ၢ်လိာ်တသ့လၢၤ, ဖဲလီၤကစီၤပၤလဲၤအီၣ်ဝဲဒၣ်မ့ၤဒီးဖိၣ်ဃဲသးဘုလါ, ဒီးအခွါလၢတၢ်လဲၤပိာ်ကၠူအသၢန့ၣ်နီၤ, လဲၤအီၣ်ဝဲမ့ၤထံတအီန့ၣ်နီၤ, အီၣ်ဝဲမ့ၤထံတတီၤဖိလီၤဘၣ်ဃးလၢဖိၣ်ဃဲသးဘုလါန့ၣ် တဲဝဲကဲ, ဖါတံၢ်စီၤပၤတဲဝဲ နတဲပၠးဒ်နၤ, ဘၣ်ဃးလၢထိၣ်ဖးဒိၣ်တဘ့ၣ်လၢဟဲအီၣ်ဝဲဒၣ်နပှၤဒူဖိသဝီဖိန့ၣ်နၤ, မ့ၢ်တၢ်ဂ့ၢ်တၢ်ကျိၤဟဲကဲထီၣ်သးယဲလဲၣ် နတဲပၠးကွၢ်တထံၣ်နၤ, ကစီၤပၤန့ၣ်ဒုးတဲဝဲဒီးတဒံးဘၣ်ဂၤဘၣ် တဲဝဲတၢ်ဖိဒိၣ်ဧၢနီၤ, ဘၣ်ဃးလၢထိဖးဒိၣ်တဘ့ၣ်န့ၣ်န့ၣ် ဟဲကဲထီၣ်သးအဂ့ၢ်အကျိၤန့ၣ်, ဒီးဘၣ်တနံၤတခီန့ၣ် တၢ်တဲအီၤ ယခ့ယပှၤယပျဲၢ်ယဘီၣ်ဧါ, မ့ၢ်လဲၤလၢပှၢ်မုၢ်သီထိပူၤန့ၣ်, မ့ၢ်လဲၤတၢ်န့ၣ် ယံာ်ထဲလဲၣ်ယီၤထဲလဲၣ်, ဟီဒုဒီးယတဲလီၤတံၢ်တဘၣ်ဘၣ်, တဲဝဲလဲၤတၢ်န့ၣ်န့ၣ် ဟးက့ၤကၠီတၢ်လၢ ထိဒံၣ်တဖျၢၣ်နၤ, ထိဒံၣ်တဖျၢၣ်န့ၣ်ဒုး ပှၤတပြံပြံဘၣ် လဲၤဝဲန့ၣ် ဘၣ်ဟးက့ၤယီၤဝဲ ထိဒံၣ်တဖျၢၣ်န့ၣ်, ဟးက့ၤတုၤဘျီန့ၣ်န့ၣ်နီၤ ယကွၢ်ဒီး ဒီးတၢ်ဒီးဟးက့ၤယီၤတုၤလံဒီး ကဘၣ်ဒုးဒံၣ်က့ၤ ကဘၣ်ဟုဒံၣ်က့ၤလီၤ. ဖဲဖဲန့ၣ်ဘျီန့ၣ်နီၤ ဘၣ်ဃးလၢ ယၤဒုးဒီးယကွၢ်ထွဲက့ၤဝဲဒၣ်ထိဒံၣ်တဖျၢၣ်န့ၣ်, ကွၢ်ထွဲဒီးတုၤလၢဖးထီၣ်နၤ, ဖးထီၣ်ဘျီန့ၣ် ယဒုးအီၣ်ဒုးအီဆူးအဆၣ်သဲးလၢ တၢ်ဖံးတၢ်ညၣ်လီၤ. ဒ်သိးတၢ်ဟူညၣ်တၢ်ဃီညၣ်သဲး ဒုးအီၣ်ဒုးအီကဲန့ၣ်လီၤ. ဒီးတုၤလၢအယူၤသ့ဘျီန့ၣ်နီၤ ထိတဘ့ၣ်တုၤလၢယူၤဘျီန့ၣ် တဟးက့ၤလၢၤဘၣ်တဲဝဲ, တဟးက့ၤလၢၤဘၣ်န့ၣ် လီၤမၢ်ပ့ၤတဲဝဲ, အနံၣ်တဖၣ်နံၣ် အလါတဖၣ်အလါ တဲဝဲဖိဒိၣ်. ဒီးဘၣ်ဃးလၢထိတဘ့ၣ်န့ၣ်န့ၣ်နီၤ ယတယာ်ကွၢ်လၢအဝဲဒၣ်ဒိၣ်ထီၣ်ဘျီန့ၣ်, ဘၣ်သ့ၣ်သ့ၣ်န့ၣ် ကဘၣ်မ့ၢ်ထိတဘ့ၣ်ဃီလၢ ယကွၢ်လုၢ်ဒိၣ်ထီၣ်အီၤန့ၣ်လီၤ. ကဘၣ်မ့ၢ်ထိတဘ့ၣ်လီၤ. ပှၢ်ဖဲလီၤဒီးဘၣ်ဃးလၢ အဝဲဒၣ်ဖိၣ်ဃဲသးဘုလါန့ၣ် ဆိကမိၣ်တၢ်ယါခီယါခီနၤ, ဖိၣ်ဃဲသးဘုလါန့ၣ်နီၤ တဲဝဲအါ ဖါတံၢ်စီၤပၤဧၢ တဲဝဲ, တၢ်န့ၣ်ဒုး တလီၤဆီဒီးနနဲၣ်န့ၢ်ထိတဘ့ၣ်န့ၣ်အကျဲမုၢ်နၤ. ပှၢ်စီၤပၤနၢ်တပၢၢ်နၤ, စီၤပၤတဲဒီး တဲဝဲကဲလဲၣ်နၤ တဲဝဲဖိဒိၣ်, နတဲအခါဖါတံၢ်နၢ်တပၢၢ် ဒီးယနဲၣ်န့ၢ်ထိတဘ့ၣ်န့ၣ်အကျဲကဲလဲၣ်နၤ. အ့ တဲဝဲတဒံးဘၣ်ဂၤဘၣ် တဲဖါတံၢ်စီၤပၤဧၢ, တၢ်နဟဲက့ၤဘုၣ်ထိတဘ့ၣ်န့ၣ်န့ၣ်နီၤ ကဘၣ်မ့ၢ်ထိလၢအအီၣ်ပှၤကူပှၤကညီ ထိဝံၤထိနၤမ့တမ့ၢ်ဘၣ်. အဃိန့ၣ်နီၤ ဘၣ်ဃးလၢတၢ်လီၢ်တၢ်ကျဲန့ၣ် နမ့ၢ်တဟဲက့ၤကၠီၤထိဒံၣ်, နမ့ၢ်တကွၢ်လုၢ်ဒိၣ်ထီၣ်ဘၣ်န့ၣ် ဘၣ်သ့ၣ်သ့ၣ်န့ၣ် နခူနဝ့ၢ်န့ၣ်နီၤ တတိၢ်နီၣ်ဒီးထိတဘ့ၣ်န့ၣ် အတၢ်အၢတၢ်သီဘၣ် တဲဝဲ ခီဖျိလၢနဟဲက့ၤကွၢ်လုၢ်ဒိၣ်ထီၣ်အဃိန့ၣ်န့ၣ်နီၤ အဝဲန့ၣ်သ့ၣ်ညါဝဲနီၤ အဆၣ်အီၣ်အလီၢ်အကျဲဖဲလဲၣ်န့ၣ်, အဃိန့ၣ်တုၤလၢဒိၣ်တုာ်ခိၣ်ပှဲၤလီၤန့ၣ် ဟးက့ၤအီၣ်က့ၤဝဲဒၣ်နပှၤထံဖိကီၢ်ဖိလီၤ တဲဝဲ. ဖါတံၢ်စီၤပၤဧၢနီၤ, ခီပညီကဲန့ၣ်လီၤမၢ်နၤ. ပှၤကစီၤပၤကနၣ်ကနၣ်အုး, တဲဝဲဖိဒိၣ်, ပှၤတဲတၢ်န့ၣ်မ့ၢ်ကၠီကဒီး တဲဝဲ, ပှၤမၤတဘၣ်လၢၤဘၣ် တဲဝဲဖိဒိၣ်နီၤ. ဖဲလီၤဒီးဘၣ်ဃးလၢ ဖိၣ်ဃဲသးဘုလါန့ၣ်တဲဒီးဖါတံၢ်စီၤပၤ, နထိတဘ့ၣ်န့ၣ် အါတက့ၢ်ဟဲအီၣ်ပှၤကူပှၤကညီန့ၣ် တၢ်ဆၢကတီၢ်ဖဲလဲၣ်နၤ, ဒီးတၢ်လီၢ်တၢ်ကျဲဖဲလဲၣ်. တၢ်တဲအီၤ ဖိဒိၣ်ဖိၣ်ဃဲဧၢနီၤ, ဘၣ်ဃးလၢထိတဘ့ၣ်န့ၣ်ဒုး အါတက့ၢ်န့ၣ် ဟဲအီၣ်ဝဲဒၣ်ပှၤကူပှၤကညီန့ၣ် ဖဲ 11 နၣ်ရံၣ်ဘျဲၣ် ဘူးထီၣ် 12 နၣ်ရံၣ်န့ၣ် လၢပျီဖးလဲၢ်ပူၤန့ၣ် တၢ်တဲအီၤ ကၠီလီၤဝဲဒၣ်လၢဃီသူဃီဂီၤခံန့ၣ် ကွၢ်စူၣ်လီၤဝဲဒၣ်ပှၤကူပှၤကညီဟးထီၣ်ဟးလီၤလီၤ တဲဝဲ. မ့ၢ်ထံၣ်ဝဲတဂၤဒုး လွဲၢ်လီၤတဲဝဲ, အီၣ်ဝဲကိးဂၤဒဲးလီၤ. ဖဲလီၤဒုးတဂ့ၤက့ၤလံတဲဝဲ, ကဲ မ့မ့ၢ်ယကဲန့ၣ်န့ၣ်နီၤ, မ့ၢ်နပျဲၢ်နဘီၣ်လၢကလဲၤအိၣ်လၢဝဲဒၣ်ပျီပူၤန့ၣ် မ့ၢ်အိၣ်ဘူးတဂၤ, မ့ၢ်အိၣ်ဘူးအီၤန့ၣ်နီၤ, ဘၣ်ဃးလၢနပျဲၢ်န့ၣ် လဲၤအိၣ်ဖဲပျီပူၤန့ၣ်နီတဂၤတဲဝဲ, ဒီးထိတဘ့ၣ်န့ၣ်မ့ၢ်ဟဲက့ၤန့ၣ် ယကခးဒၣ်ဝဲတဲဝဲ, တချုးလၢတၢ်အီၣ်အီၤဒံးဘၣ်န့ၣ်, ပှၤလီၤကစီၤပၤန့ၣ် စးဝဲဒၣ်အခ့အပှၤအပျဲၢ်အဘီၣ်န့ၣ်နၤ, စးတဂၤဂၤဒီးတၢ်လဲၤအိၣ်တဘူၣ်, စးတဂၤဂၤဒီးတၢ်လဲၤအိၣ်တဘူၣ်နၤ, ဘၣ်ယိၣ်ကဒီးဝဲဒၣ်လၢ ဖိၣ်ဃဲသးဘုလါန့ၣ်နီၤ ခးဝဲဒၣ်ထိၣ်ဖးဒိၣ်တဘ့ၣ်န့ၣ် အတၢ်တဘၣ်ဘၣ်, တၢ်မ့ၢ်ဘၣ်ဒီးတၢ်တသံဘၣ်, အဃိန့ၣ် အသုသူၣ်ကိၢ်သးဂီၤက့ၤ, ပှၤကစီၤပၤတဲအံၤအံၤ တဲဝဲဖိဒိၣ်, စးတဂၤဂၤဒီးလဲၤအိၣ်တဘူၣ် ခံဂၤဒီးလဲၤအိၣ်တဘူၣ်ဘၣ် တဲဝဲ. တဲဝဲ သုလဲၤအိၣ်မ့ၢ်တဘူၣ်ဘၣ်ဒီးတဘၣ်နီတမံၤဘၣ် တဲဝဲ, ယကစၢ်ကလဲၤအိၣ်ဒၣ်ဝဲ. ပှၤဖဲလီၤဒီးဘၣ်ဃးလၢဝဲဒၣ် ဖိၣ်ဃဲသးဘုလါနီၤ လၢပှၤလဲၤအိၣ်ကၠိအသၢန့ၣ်ဒီးနီၤ ကစီၤပၤအပျဲၢ်သၢန့ၣ် ကိးလၢခွါသၢန့ၣ်, ပှၤခွါသၢန့ၣ်တဲဝဲအါ, တဘၣ်နီတမံၤဘၣ် တဲဝဲခွါ, တမံၤဂ့ၤတမံၤဂ့ၤန့ၣ်နီၤ, ပကလဲၤအိၣ်စၢၤနၤဒၣ်ဝဲ, ဘၣ်နီတမံၤဘၣ်, ဒီးပမ့ၢ်သံဒီးပသံဒ်သိး တဲဝဲ, ပမ့ၢ်မူဒီးပမူဒ်သိးယါ. ဖဲလီၤဖိၣ်ဃဲသးဘုလါန့ၣ်နီၤ, ကနၣ်ဝဲကဲးလံဝဲဒီး, ပှၤထိၣ်ဖးဒိၣ်ဒီးမ့ၢ်ထံၣ်အီၣ်ပှၤအဆၣ်လွံၢ်ဂၤဒီး ကစၢ်ကသူၣ်ခုသးခုနၤ, ဖဲလီၤဒုးဒီးတဲဝဲအၢဒီး, မ့မ့ၢ်ယနၢၤဂ့ၤလံတဲဝဲ, ပအီၣ်မ့ၤအီထံဝံၤ ပအိၣ်ဘှံးအိၣ်သါ, ခဲမုၢ်ဆ့ၣ်တဂီၤဒီး ပကဖုလီၤလီၤ တဲဝဲ. အၢဒီး ဖဲလီၤဒုးဒီးအီၣ်တကိးတဲတကိးဝဲတတီၤဖိဒီး ပှၤအီၣ်တကိးတဲတကိးဝဲဝံၤနၤ, တုၤမ့ၢ်လၢအတၢ်ဝံၤလီၤန့ၣ်နီၤ, ဘၣ်ဃးလၢဖိၣ်ဃဲသးဘုလါန့ၣ်ဒီး ပမ့ၢ်ဘၣ်တဲတုၤလၢဆၢကတီၢ်ဘၣ်လၢခါဘၣ်မံလီၤတီၢ်လီၤတမံၤ မ့ၢ်ဝဲဒီးတုၤလၢမုၢ်ဝါထီၣ်လီၤန့ၣ်နီၤ, အီၣ်မ့ၤအီထံဝံၤလီၤဒီး ဖိၣ်ဃဲသးဘုလါကၠီၤထီၣ်ဒီးချံကၠီၤထီၣ်တပျၢ်, လီၤဒုးဒီးဘၣ်ဃးလၢကစီၤပၤအပျဲၢ်လၢ အတၢ်လဲၤပိာ်ကၠိဝဲဒၣ်ဖိၣ်ဃဲသးဘုလါသၢန့ၣ်နီၤ, ပိာ်ထီၣ်ဝဲဒၣ်ဖိၣ်ဃဲသးဘုလါခံလီၤဒီး လဲၤဝဲဒၣ်လၢတၢ်လီၢ်တၢ်ကျဲလၢကစီၤပၤတဲအီၤန့ၣ်နၤဧၢ, ဒီးသုလဲၤ လဲၤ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 ဝဲတတီၤဖိလီၤ, ပှၤတၢ်န့ၣ်တုၤဝဲဒၣ်ဖဲပျီတဘ့ၣ်န့ၣ် ဆီနၤ, တုၤဖဲပျီတဘ့ၣ်န့ၣ် အခၢၣ်သးန့ၣ်ဘျီဒုးဒီး ဖိၣ်ဃဲသးဘုလါန့ၣ်နၤ တဲဝဲခွါ, လိၣ်ကိၢ်သူၣ်ဂီၤသးဘၣ်တဲဝဲ, အိၣ်ဖဲဖဲအံၤနီၤ, ပကအိၣ်ဖဲလွံၢ်ဂၤဒဲးလီၤ. အၢဒီး ဘၣ်နီတမံၤဘၣ် တဲဝဲခွါ ပအၢၣ်လီၤနၤလံဒီး ပကအိၣ်လီၤ သံဂဲၤမူဂဲၤန့ၣ်. ဂ့ၤလံ, ပှၤပိာ်ခွါဒီးတဲဝဲ သူၣ်တံၢ်သးတံၢ်ဆ့ၣ်နီၤ ဒံၣ်ချံဃိဒီးတဲဝဲ လိၣ်သူၣ်ဆံးသးဆံးဘၣ် တဲဝဲ ယအိၣ်ဒီတဂၤညါ တဲဝဲခွါဧၢ. တဘျီန့ၣ်နီၤ ဖိၣ်ဃဲသးဘုလါ ဒီးဝဲဒၣ်ကစီၤပၤပျဲၢ်ဘီၣ် မိၢ်ကၠံမၢ်ယၤသၢန့ၣ် အိၣ်ဝဲဖဲနၤ အိၣ်ဝဲဖဲန့ၣ်ဒီး ပှၤတုၤလၢတၢ်ဆၢကတီၢ်ဘၣ်ဖဲမုၢ်ဘိးကထူဒီးဆၢကတီၢ်န့ၣ်နၤဧၢ, ပှၤလၢအအံၤန့ၣ်နီၤ ထိၣ်ဖးဒိၣ်တဘ့ၣ်န့ၣ် ဟဲက့ၤယူၤသီၣ်လံ ဖူဖါ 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 ပှ့ၤနၤတၢ်ပြံတဘ့ၣ်အီၤဒီး ဘၣ်ဝဲဒီးမုၢ်န့ၣ်န့ၣ်နီၤ မၤသးဒ်သိးမုၢ်န့ၣ် ကဒၢလီၤမးနၤတဝါနၤဧၢ. ပှၤဟဲက့ၤယူၤ ဟဲက့ၤယူၤ ဟဲက့ၤယူၤ တတီၤဖိလီၤ ကၠီလီၤဝဲဒၣ်ဖဲဃီသူဃီဂီၤအခံန့ၣ် ကၠီကလာ် လၢကၠီလီၤကၠီလီၤန့ၣ်နၤ ဘၣ်ဃးလၢထိၣ်ဖးဒိၣ်တဘ့ၣ်န့ၣ်တဘျီန့ၣ် ကွၢ်ကၠီလီၤဝဲဒၣ်တၢ်လၢ ကစီၤပၤအခူအဝ့ၢ်ဧါ လၢတၢ်ပျီပူၤန့ၣ်ဘၣ်ဒီး ပှၤဃီသူဃီဂီၤတခိၣ်ဒီးတၢ်ဖုဘၣ်နၤဧၢ. ဒီးကွၢ်ကၠီလီၤဝဲန့ၣ်နီၤ ဒီးတၢ်န့ၣ်ဒီးမဲာ်ချံလိာ်ဒီးလၢပျီပူၤဒီး တဘျီန့ၣ်ထံၣ်ဝဲဒၣ်ဖိၣ်ဃဲသးဘုလါဒီးကစီၤပၤပျဲၢ်သၢဂၤန့ၣ်နၤဧၢ. ပှၤတုၤမ့ၢ်လၢထံၣ်ဝဲဘျီဒုဒီး ထးခိၣ်န့ၣ်ဘၣ်ဒီးဒု အိၣ်ဃိအိၣ်ဃဲးတသ့ဘၣ်နၤ. တဲဝဲ ကစီၤပၤဒီးမၤကွၢ်ကဲကဲတဘျီဘျီကဲတဲဝဲ. ပှၤမ့တမ့ၢ်ဘၣ်ဒီးကစၢ်ဘၣ်လူၤဃုအီၣ်ဃုအီလဲၤလဲၤ မၤလၢယုၢ်သုးဖိလွံၢ်ဒုဒီး ပှၤဘီၣ်ဘၣ်လဲၤဘီၣ်ဘၣ်က့ၤ ဟဲအိၣ်ခိးလီၤပာ်အခိၣ် ဃဲဃဲလံဒု ဝဲဒုကကဲနၤ. ဒီးတဲကဒီးဝဲ ဒီးတၢ်ဒီးကစီၤပၤတဂၤဒီးတၢ် မ့တမ့ၢ်လၢအဃိဘၣ်န့ၣ်ဒု ပှၤခူအဝ့ၢ်ဒု ယတထံၣ်က့ဘၣ်. လၢအဃိန့ၣ်ဒီး ပှၤဘၣ်စံးဘျုးစံးဖှိၣ်အီၤက့နၤ ယတလိၣ်ဟးဃုအီၣ်ဃုအီယံၤယံၤဘၣ်. ယဟဲဖဲဒီးယန့ၢ်အီၣ်န့ၢ်အီလီၤ ပှၤ တၢ်လၢပှၤကူပှၤကညီညၣ်မုၢ် ဝံၣ်ဂ့ၤတဲာ်နၤ ဝံၣ်ဂ့ၤတဲာ်နၤ ထိၣ်ဖးဒိၣ်တဘ့ၣ်န့ၣ် တဲဝဲဒၣ်တၢ်ဃဲဃဲနၤဧၢ. ဒီးတဘျီန့ၣ်မ့ၢ်လၢ ဖိၣ်ဃဲသးဘုလါဒု ပှၤတပျံၤတၢ်ဘၣ်. ဒီးမ့ၢ်လၢကစီၤပၤပျဲၢ်လွံၢ်သၢဂၤန့ၣ်ဒု ပှၤနၤမၤသးခီၣ်ဒ့လီၤချံၣ် စုဒ့လီၤချံၣ်လံနၤဧၢ, နၢ်ဟူထိၣ်ဖးဒိၣ်ကဒိးကဒ့ၣ်ထီၣ်တၢ်ယဲန့ၣ်. ဒီးဖဲလီၤဖိၣ်ဃဲသးဘုလါန့ၣ် တဲဝဲကဲနီၤ တဲဝဲကဲထိၣ်ဖးဒိၣ် ပှၤတလိၣ်အီၣ်တၢ်ဒံးဘၣ် တဲဝဲ. ခဲခဲန့ၣ်နီၤ ဘၣ်ဃးလၢနဂ့ၢ်နကျိၤန့ၣ် သ့ၣ်ညါလၢာ်လံတဲဝဲ. ဒီးတၢ်တဲအီၤပှၤလုၢ်ဒိၣ်ထီၣ်နၤနီၤ ပှၤကွၢ်ထွဲနၤ ဘၣ်မတၤဒုလဲၣ် တၢ်တဲအီၤ လၢနတသ့ၣ်ညါက့ၤပှၤတၢ်ဘျုးတၢ်ဖှိၣ်ဘၣ်န့ၣ် တၢ်လၢပှၤကူပှၤကညီန့ၣ် ကတဲနၤ နအီၣ်န့ၣ် နဒဲးဘးဒိၣ်န့ၢ်ဒံးဆၣ်ဖိကီၢ်ဖိဒံး. တၢ်လၢဆၣ်ဖိကီၢ်ဖိန့ၣ်နီၤ ကဲဝဲဒၣ်နဆၣ်အီၣ် တၢ်တဲအီၤ နအီၣ်န့ၣ် နတဒဲးဘးဘၣ် ထိၣ်ဖးဒိၣ် ဝံသးစူၤတဲဝဲ အီၣ်လၢာ်တဂ့ၤ ဘၣ်ဃးလၢပှၤကူပှၤကညီန့ၣ်. ပှၤဘျီထိၣ်ဖးဒိၣ်န့ၣ် ဆဲးဒီးနၢ်နံၤထီၣ်မးဝဲဒၣ် အ့ၣ်နၤ တၢ်တဲအီၤ ယုၢ်သုးဖိတဒုပူၤနၤ ပှၤ တဲထီၣ်တၢ်တလီၤဆီဒီးဖုအ့ၣ်သ့ၣ်တဖုသီခါမုၢ်နၤ တလီၤဆီဒီးပှၤသူပှၤပှၢ်မုၢ်. ပှၤနာ်က့သ့ၣ်ဒုး တၢ်လၢယၤဒီး ယတယွ့ဆၣ်ဘၣ် တၢ်တဲအီၤ ဖုအ့ၣ်သ့ၣ်ယၤဖုသီခါတဲဝဲ ယတယွ့ဘၣ် ယတသ့ၣ်ညါဘၣ်တဲဝဲ ဘၣ်ဃးလၢတၢ်ဒဲးဘးန့ၣ် ပှၤဖဲလီၤဘၣ်ဃးလၢ ဖိၣ်ဃဲသးဘုလါဒုးတဲကဒီးဝဲကဲနီၤ ထိၣ်ဖးဒိၣ်ဧၢ, တချုးလၢနအီၣ်ယၤဒံးဘၣ်န့ၣ် ယကတဲနၤ, နအီၣ်ပှၤကူပှၤကညီန့ၣ် နတၢ်ဒဲးဘးန့ၣ် ဃူထီၣ်လၢနကိာ်ဘိလံ တၢ်တဲအီၤ, အိၣ်တ့ၢ်က့ၤလၢနကသံလီၤ. အဃိတမံၤဂ့ၤတမံၤန့ၣ်နီၤ, ယကတဲနၤ, အီၣ်လၢပှၤကူပှၤကညီလၢတဂ့ၤ, နမ့ၢ်တအီၣ်ဘၣ်န့ၣ် နတသံဘၣ်ဘၣ် တၢ်တဲအီၤတနံၤညါအံၤ, လၢနမ့ၢ်အီၣ်ပှၤကူပှၤကညီဒုးဒုး နၤဒုးနကသံလီၤ. တနံၤညါ နမုၢ်နံၤမုၢ်သီဒုးကတုၤအိၣ်နၤလီၤ. အိၣ်တဘျီ ထိၣ်ဖးဒိၣ်တဘ့ၣ်န့ၣ် အပှံၤထီၣ်တၢ်ဒိၣ်ဒီးနၤဧၢ, နတတဲပိၢ်တဲအါတၢ်လၢၤဘၣ်နၤ, တဲဝဲယုၢ်သုးဖိတဒုပှၤ, ဒူတဲနၤ, အ့ဟ့နၤ, တဘၢဘၢညါ, တဲလၢယမုၢ်နံၤမုၢ်သီတုၤလၢတနံၤညါအံၤ, ယကဖူလီၤအီၣ်နၤ ယကတဖူအီၣ်နၤဒ်နၤ. ပၢ်တဘျီထိၣ်ဖးဒိၣ်တဘ့ၣ်န့ၣ်နီၤ တၢ်ပျၢ်အုးထီၣ်ဝဲဒၣ်ဒ်လၢဃီသူဃီဂီၤခံန့ၣ် ပၢ်နၤဃီသူဃီဂီၤအလၢ်လီၤဆူဧါ, ပၢ်အဒ့ကူအဒ့ကၢ်နၤဧၢ. အ့ တဘျီန့ၣ် ဘၣ်ဃးလၢ အဝဲဒၣ်ကစီၤပၤပျဲၢ်ဘီၣ်မိၢ်ကၠံမၢ်ယၤသၢဂၤန့ၣ်န့ၣ်နီၤ, တဘျီအထံၣ်ဝဲဒၣ်ထိၣ်ဖးဒိၣ်တဘ့ၣ်န့ၣ်ဒုး တၢ်ကဟဲလီၤအီၣ်လီၤ. တဘျီန့ၣ်အၢနၤ, မ့ၢ်တၢ်ပျံၤတၢ်ဖုးဒိၣ်တလၢအသးပ့ၤနီၣ်မးဝဲဒၣ်သးကိးဂၤဒဲးပြါနၤ, သးပ့ၤနီၣ်အသးလီၤဒီးမ့ၢ်လၢထိၣ်ဖးဒိၣ်တဘ့ၣ်န့ၣ်ဒုး ပှၤတၢ်ပျုၤထီၣ်ဒ့ဝံၤ လၢဟဲညိလီၤန့ၣ်န့ၣ်နၤ, ယဝူလီၤကိးအီၣ်ဝဲဒၣ်ဖိၣ်ဃဲသးဘုလါဆၢကတီၢ်န့ၣ်, ဖိၣ်ဃဲသးဘုလါန့ၣ်န့ၣ်နီၤ ဖီထီၣ်ဝဲဒၣ်အပျၢ်ဘိန့ၣ်ဃဲကလး, ဖီထီၣ်ဝဲဒၣ်အပျၢ်ဘိဝံၤလီၤန့ၣ်နီၤ ဖိၣ်ဃဲသးဘုလါန့ၣ် ရိးထီၣ်ဝဲဒၣ်တၢ်အူတၢ်ပီဆူးဆါ ဆူးဆါဆူးဆါတကၠိဖိလီၤဒီး ဝ့ၢ်နၤ, ဖိၣ်ဃဲသးဘုလါန့ၣ် ဖဲထီၣ်ပျၢ်န့ၣ် အခးဝဲဒၣ်တီတီထိၣ်တဘ့ၣ်န့ၣ် ဟဲယူၤလီၤခိၣ်ကဒိတခိၣ်ကဒိန့ၣ် ဆွံနၤ, အပျၢ်လဲၤန့ၣ်န့ၣ်နီၤ လဲၤဒ်သိးဒီးမုၢ်အူလီၤ, လဲၤမၤဝဲဒၣ်ဆူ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  ဃံကၠီနၤ, ပှၤဘၣ်ဝဲဒၣ်တီတီထိၣ်ဖးဒိၣ်တဘ့ၣ်န့ၣ် ခိၣ်ကဒိဒီးခိၣ်ကဒိန့ၣ်န့ၣ်နီၤ, ဖျိဘျီနၤ ဖျိဘျီထံဃီန့ၣ် ပှၤတၢ်ဖှိးလီၤဝဲဒၣ်အသးလၢထိၣ်ဖးဒိၣ်တဘ့ၣ်န့ၣ် ကိာ်ယူၢ်ဘိန့ၣ် လီၤမၤဒၣ်ဆူ လၢထိၣ်ဖးဒိၣ်တဘ့ၣ်န့ၣ် အသးန့ၣ် အကၠီလၢ်နၤ, ပှၤလၢကၠီန့ၣ်နီၤ ဘၣ်ဃးလၢထိၣ်တဘ့ၣ်န့ၣ် ကိးပသူထီၣ်လၢကလုၢ်ဖးဒိၣ်န့ၣ်နၤ, အတၢ်လၢအဂံၢ်အဘါလၢကဟဲယူၤလၢဖိၣ်ဃဲသၣ်ဘုလါအိၣ်န့ၣ် ဟဲယူၤတန့ၢ်လၢၤ, ပျၢ်တဘ့ၣ်န့ၣ်ဘၣ်ဒီး အတၢ်ဆူၣ်တလၢနၤဧၢ, ဒီးထိၣ်ဖးဒိၣ်တဘ့ၣ်န့ၣ်န့ၣ်နၤ က့ၤဖျိးကဒါဝဲဃီသူဃီဂီၤတထူၣ်န့ၣ် အခီၣ်ထံးန့ၣ် အခရၣ် ဘၣ်ဖဲန့ၣ် အိၣ်နၤ တအဟိးတအဂဲၤလၢၤဘၣ်နၤဧၢ, ထိၣ်ဖးဒိၣ်တဘ့ၣ်န့ၣ် သံမၤဝဲဒၣ်ပာ်ဖဲန့ၣ် တၢ်အိၣ်ဘှံးယုၢ် တကၠိဖိလီၤ ဖိၣ်ဃဲသၣ်ဘုလါန့ၣ်န့ၣ်နီၤ ဆၢထၢၣ်ရီကလာ် ဖိၣ်ဃဲသၣ်ဘုလါခးလၢဆ့ၣ်နီၤဒံးလီၤ ထိၣ်ဖးဒိၣ်တဘ့ၣ်, ဒီးဖိၣ်ဃဲသၣ်ဘုလါဆၢထၢၣ်ရီလီၤဒီးကွၢ်လီၤဝဲဒၣ်အၢ ဒီးပှၤသၢဂၤကလီၤ မံဂီၤ ပျံၤတၢ်သးပ့ၤနီၣ်သးဂီၤ, လီၤဖိၣ်ဃဲသၣ်ဘုလါန့ၣ်န့ၣ်နီၤ ကိးက့ၤဝဲဒၣ် ကစီၤပၤမိၢ်ကၠံမၣ်ယၤသၢဂၤန့ၣ် ကိးဂဲၤထၢၣ်ဝဲတကၠိဖိလီၤ အတၢ်ဂဲၤထၢၣ်နၤ, ဂဲၤထၢၣ်လီၤဒီး တၢ်တဲအီၤဒီး ဖဲလီၤခွါ ဝဲတၢ်ဒီးမံကမၣ်သးဃီဖိဂီၢ် ဖိၣ်ဃဲသၣ်ဘုလါတဲအီၤ သုမံကမၣ်သးသ့ၣ်ညါ တဲဝဲ, ဒီးဘၣ်ယၤဒီး သုကလုၢ်သီ နိၣ်နံၤနိၣ်နံၤဒံးဒီး တဲဝဲဒီး သုမံချ့လၢ်လီၤ မ့ၢ်ပၠးလံနၤ တဲဝဲ သုသးပ့ၤနီၣ်သးဂီၤဒီး, ဆိကမိၣ်လိာ်သး ဘၣ်ဒီးမ့ၢ်ကီ, ဖဲလီၤတဲဝဲ ဒီးထိၣ်ဖးဒိၣ်တဘ့ၣ်မး မုၢ်ကီးဟဲယူၤလီၤမ့ၢ်ဧါ တဲဝဲ, ခွါ ဒီးနတထံၣ်လီၤ တဲဝဲဒီးထိၣ်ဖးဒိၣ်တဘ့ၣ်န့ၣ် နကွၢ်မးန့ၣ် လၢဃီသူဃီဂီၤထူၣ်န့ၣ် ခီၣ်ထံးန့ၣ် တၢ်တဲအီၤ သံလံတဲဝဲ, ဖဲလီၤသုသၢဂၤန့ၣ် ကွၢ်ဝဲအါ တၢ်သံဝဲတတဲာ်ဒဲးပှၤကတၢၢ်, ဖဲလီၤန့ၣ်နီၤ သုသၢဂၤန့ၣ် သူၣ်ခုသးခုသူၣ်ဖှံသးညီနၤ, ဒီးတဘျီန့ၣ်က့ၤကဒါန့ၣ် က့ၤဝဲတုၤလီၤဘၣ်ဃးလၢ ကစီၤပၤတဲဖဲလီၤ ဖိၣ်ဃဲ ဖိဒိၣ် ဒီးနမၤသံထိၣ်ဖးဒိၣ်တဘ့ၣ်န့ၣ်န့ၢ်အီၤ, တဲဝဲဖါတံၢ်စီၤပၤဧၢ နီၤ နကိးလိာ်သးဒီးပှၤခူဖိဝ့ၢ်ဖိ ပှၤဒီခူဒီဝ့ၢ်န့ၣ် တဲဝဲ, နလဲၤကွၢ်က့ၤ တဲဝဲ ထိၣ်ဖးဒိၣ်တဘ့ၣ်န့ၣ်လၢ ဃီသူဃီဂီၤထူၣ်န့ၣ်ခီၣ်ထံးန့ၣ် အတၢ်သံလံ တၢ်တဲအီၤ, ပှၤလီၤကစီၤပၤဒိထီၣ်မိၢ်ထံဃီန့ၣ် အပှၤဒူဖိသဝီဖိဟဲ တဲဝဲဒၣ်လၢ ထိၣ်ဖးဒိၣ်တဘ့ၣ်န့ၣ် အတၢ်သံဘျီဒုဒီး ပှၤဒူဖိသဝီဖိဒီတဝီန့ၣ် လဲၤကွၢ်ဖှိၣ်ဝဲနၤဧၢ, တဘျီန့ၣ်န့ၣ်နီၤ ထံၣ်ဝဲဒၣ်လၢထိၣ်ဖးဒိၣ်တဘ့ၣ်န့ၣ် အတၢ်သံလီၤပၢ်နၤ စံးဘျုးစံးဖှိၣ်ဒၣ် ဖိၣ်ဃဲသၣ်ဘုလါန့ၣ် လၢာ်တသ့လၢာ်တဘၣ်လၢၤဘၣ် တၢ်တဲဝဲ, ဒီးဖဲဖဲလီၤန့ၣ်နီၤ တုၤမ့ၢ်လၢထိၣ်ဖးဒိၣ်တဘ့ၣ်န့ၣ်သံလီၤဒီး ဘၣ်ဃးလၢဖိၣ်ဃဲသၣ်ဘုလါန့ၣ် တဲဝဲဒီးဖါတံၢ်စီၤပၤဧၢနီၤ, ဘၣ်ဒီးဒုး ယၤဒုးယကဘၣ်က့ၤကဒါလၢယတၢ်လီၢ်တၢ်ကျဲလီၤနီၤ, လၢယတၢ်လီၢ်တၢ်ကျဲန့ၣ် မ့ၢ်ယဟဲတၢ်ဒီး မ့ၢ်တၢ်ကီတၢ်ခဲအိၣ်ကဲထီၣ်သးတမံၤဧါဒီး ယတသ့ၣ်ညါယဘၣ်တဲဝဲ, ဘၣ်မတၤဒ်လဲၣ်နီၤ တၢ်လၢယခူယဝ့ၢ်န့ၣ် ယဟးဆှၣ်အီၤတနံၤသၢဘျီ တဲဝဲဖါတံၢ်စီၤပၤဧၢ, ပှၤမ့ၢ်လၢကစီၤပၤဒီးတဲအီၤဒီးတၢ်ဖိဒိၣ်ဒီး အဝဲဒီးနကက့ၤန့ၣ်မ့ၢ်တဲဝဲ, ဖါတံၢ်စီၤပၤဒီးကဘၣ်ဟ့ၣ်နၤစုဘူးခီၣ်လဲက့ၤတဲဝဲ, တၢ်တဲအီၤ ဖါတံၢ်စီၤပၤ နတလိၣ်ဟ့ၣ်ယၤစုဘူးခီၣ်လဲဘၣ်နၤ, တၢ်လၢယၤအံၤန့ၣ် ယမၤစၢၤတၢ်လီၤ တဲဝဲ, ယအၢၣ်လီၤအီလီၤသးလၢယကဘၣ်မၤစၢၤတၢ်လီၤ, ဘၣ်ဃးလၢတၢ်ဘူးတၢ်လဲန့ၣ်န့ၣ်နီၤ ယတသူၣ်လီၤသးကွံဘၣ် တၢ်တဲအီၤဖါတံၢ်စီၤပၤ, နတလိၣ်ဟ့ၣ်ယၤတၢ်နီတမံၤဘၣ်. လီၤကစီၤပၤဒီးကဟ့ၣ်အီၤတၢ်ဒီးအါတိၢ်အါနၢ်က့ၤဒီးဖိၣ်ဃဲသၣ်ဘုလါဒီးတဟံးက့ၤဘၣ်, ဒီးဖဲလီၤန့ၣ်နီၤ ပမ့ၢ်ဘၣ်တဲလၢဖုန့ၣ်, ဘၣ်ဃးလၢကစီၤပၤန့ၣ် ကွဲးန့ၢ်ဝဲဒၣ်ကစီၤပၤ ဖိၣ်ဃဲသၣ်ဘုလါကစီၤပၤန့ၣ် အလံာ်တဘ့ၣ်နီၤ, ဘၣ်ကကွဲးစံးဘျုးစံးဖှိၣ်ဝဲအါဒီးနီၤ ဒီးဟ့ၣ်လီၤဝဲဒၣ်ဖိၣ်ဃဲသၣ်ဘုလါန့ၣ်, ဟ့ၣ်လီၤဖိၣ်ဃဲသၣ်ဘုလါလၢတဲဝဲဒီးဖိဒိၣ်ဧၢနီၤ အံၤလံာ်တဘ့ၣ်ဒီးနက့ၤဟ့ၣ်လီၤက့ၤဝဲဒၣ် ဖါတံၢ်စီၤပၤန့ၣ်နီၤ, တၢ်စံးဘျုးစံးဖှိၣ်အလံာ်လီၤ တဲဝဲ. တဘၣ်နီတမံၤဘၣ် တၢ်တဲအီၤ ဖါတံၢ်စီၤပၤနီၤ, သ့လီၤ ယကက့ၤဟ့ၣ်လီၤန့ၢ်နၤဒၣ်ဝဲ. ဒီးလၢကစီၤပၤန့ၣ်နီၤ ဒီးပှၤတခူဖိဝ့ၢ်ဖိဒီးပှၤဒူဖိသဝီဖိန့ၣ် စံးဘျုးစံးဖှိၣ်ဝဲဒၣ်ဖိၣ်ဃဲသၣ်ဘုလါဝံၤခဲလၢာ်ကၠီပျီလီၤန့ၣ်နီၤ ဖိၣ်ဃဲသၣ်ဘုလါန့ၣ် မ့ၢ်ဘၣ်တဲလၢဖုန့ၣ် ထွဲထီၣ်ဝဲဒၣ်အခီၣ်န့ၣ်နီၤ က့ၤကဒါဝဲဒၣ်လၢအကစၢ်စီၤပၤအခူအဝ့ၢ်န့ၣ်နီၤ. ကဲ တမူတကိးသ့ၣ်နီၤ, ဘၣ်ဃးလၢဖိၣ်ဃဲသၣ်ဘုလါအဂ့ၢ်အကျိၤနီၤ ယကပာ်ပတုာ်ဖဲဖဲတစဲးဖိနီၤ. ဖိၣ်ဃဲသၣ်ဘုလါဒီးကဘၣ်မၤစၢၤဒီးပှၤဒူဖိသဝီဖိအတၢ်န့ၣ်ဒီဒူၣ်ဒုနီၤ, တၢ်တကူးဒုကဲဝဲဒၣ် တၢတၢတကူးလီၤ. နာ်က့သ့ၣ် ခဲကိးတကူးဒုကတၢၢ်လီၤမး. ဖိၣ်ဃဲသၣ်ဘုလါန့ၣ် ကဘၣ်ဒုးဒီးမဒုးလဲၣ်ဟီဒုဒီး အဝဲယကနၣ်ဘၣ်ဒီးတကတၢၢ်ဒံးယဲဘၣ်, ယကနၣ်မ့ၢ်ကတၢၢ်ဒီး ယကတဲကတၢၢ်န့ၢ်က့ၤသုလီၤ. ဒီးမ့မ့ၢ်လၢအဝဲဒၣ် ဖိၣ်ဃဲကၠီၤကၢၣ်ဒိၣ် ဒီးအဝဲဒၣ်နီၢ်ဒးဘီအဂ့ၢ်အကျိၤန့ၣ်န့ၣ်နီၤ ယကတဲကတၢၢ်န့ၢ်က့ၤသုယဲလီၤ. တမံၤတမံၤခဲမုၢ်ဆ့ၣ်ဟါ မ့မ့ၢ်ဘၣ်ခဲတဆ့ၣ်ဧါနီၤ. ကဲ တမံၤတမံၤဒီး ယတဲတၢ်လီၤတိၢ်လီၤတဲာ် အကမူၤကမၣ်မ့ၢ်အိၣ်အီၤဒုဒီး ဝံသးစူၤနၢ်ပၢၢ်ဘၣ်က့နီၤ, ပတဲတၢ်အါဒီးအကမၣ်အိၣ်လီၤ. အဃိန့ၣ်ကဲ ပကထံၣ်တိၢ်နီၣ်ကဒါလိာ်သးလၢခဲမုၢ်ဆ့ၣ်ဧါမး, မ်သုကမၤန့ၢ်အီၣ်ကဲပူၤဒုပူၤဒါ, မ်ယွၤကဆိၣ်ဂ့ၤဘၣ်သုကိးဒံနီၢ်ဂၤဒဲးတက့ၢ်. တၢ်ဘျုးလီၤ.